Starboy Karen History YouTube channel. ကဲ, ဟါလၢအဂ့ၤ, ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒံနီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သု ဘၣ်ဃးလၢဖိၣ်ဃဲဟဲက့ၤဒုးစီၤပၤအဂ့ၢ်အကျိၤနီၤ. တၢ်လၢဖိၣ်ဃဲဟဲက့ၤဒုးစီၤပၤအဂ့ၢ်အကျိၤန့ၣ် တချုးလၢယလဲၤလၢတၢ်လၢပျၢၤဒံးဘၣ်ဟီဒီး အဲၣ်ဒိးတဲဒုးသ့ၣ်ညါဘၣ်သုနီၤ. ဘၣ်ဃးလၢအဝဲဒၣ်တၢ်ပြၢအံၤန့ၣ်နီၤ ဆူမဲာ်ညါခံသီဒီးကစးထီၣ်လီၤနီၤ. လါတဘ့ၣ်ထီၣ်15 သီန့ၣ် ကစးထီၣ်လီၤ. အဃိန့ၣ် ပှၤကညီလၢသူၣ်အိၣ်သးအိၣ်လၢကတဲဝဲဒၣ်တၢ်လၢပျၢၤန့ၣ်န့ၣ်နီၤ, အဝဲဒီးဆှၢန့ၢ်အတၢ်လၢပျၢၤခီနီၤ. တၢ်လၢပျၢၤဒုးပှၤဆှၢပာ်တနီၤလံမ့ၢ်နီၤ. နာ်က့သ့ၣ်ဒီးပှၤလၢတဆှၢဘၣ်ဒံးဘၣ်ဒီးဆှၢသ့, နာ်က့သ့ၣ်ဒီးမ့ၢ်ဆှၢဝဲဒၣ်လၢ ဒ်သိးဒီးဟု15 သီပူၤကွံာ် နာ်က့သ့ၣ်န့ၣ်ဆှၢသ့လီၤနီၤ. ဘၣ်မတၤဒ်လဲၣ်န့ၣ် တၢ်ပြၢအံၤန့ၣ်နီၤ ကဝံၤဝဲဒၣ်လၢခဲကိာ်တလါ 25 သီမး အဃိတမံၤတမံၤဒီးအိၣ်လၢသုစုပူၤလီၤ. မ့မ့ၢ်လၢအဝဲဒၣ်ပှၤလၢအဝဲဒၣ် တဲတၢ်လၢပျၢၤအမ့ၢ်ဖုၣ်တဒူၣ်န့ၣ်နီၤ, သုတဲစဲးဃုာ်အီၤတဖျၢၣ်ခံဖျၢၣ်အသၢဖျၢၣ်အန့ၣ်လီၤ. တဘၣ်နီတမံၤဘၣ်နီၤ. ကဲ, ဒီးတမံၤတမံၤဒီး အဝဲဒၣ်ဒီးယကမၤန့ၢ်သု video တကုာ်နီၤ ခဲမုၢ်ဆ့ၣ်တဂီၤန့ၣ်, ဒီးမ့ၢ်လၢတနံၤညါဒုးကတဲဒုးသ့ၣ်ညါဆိသုယဲလီၤ. ကဲ, တမံၤဂ့ၤတမံၤန့ၣ်နီၤ ပတတဲထီၣ်ထီပတမၤယံာ်လၢၤဘၣ်. ပကလဲၤဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဒိကနၣ်သကိး ဘၣ်ဃးလၢ ဖိၣ်ဃဲဟဲက့ၤဒုးစီၤပၤအဂ့ၢ်အကျိၤတထံၣ်နီၤ. တၢ်ကနၣ် မိၢ်ပၢ်ဖံဖုတဲစိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢကစီၤပၤဝ့ၢ်န့ၣ်အိၣ်တဝ့ၢ်နီၤ. ပှၤကစီၤပၤဝ့ၢ်တဝ့ၢ်ဒီး ဖးဒိၣ်ဖးတဲနီၤ, ဒီးတၢ်လၢကစီၤပၤတၢ်ဒီး အမါဒုးအိၣ်ပှဲၤဂၤပှဲၤဂၤလဲၣ်ဟီဒုဒီးပှၤတတဲဘၣ်. သနာ်က့သ့ၣ်န့ၣ်နီၤ ဘၣ်ဃးလၢအဖိခွါန့ၣ်အိၣ်ဝဲဒၣ်ခံဂၤနီၤ, အတၢ်န့ၣ်ဒိၣ်ထီၣ်သီယလီၤ ကအိၣ်ဖဲ20 ဘ့ၣ်န့ၣ်နၤဧၢ. ဒီးဘၣ်ဃးလၢစီၤပၤတၢ်ဒီး ပှၤဒူဖိသဝီဖိဒုးအဲၣ်အီၤက့ၤနၤ, သနာ်က့သ့ၣ်န့ၣ် စီၤပၤတၢ်ဒီး ဘၣ်ဃးလၢတၢ်အဲၣ်လီၤနီၢ်ကစၢ်သးဒီး ပှၤမၤသးတၢ်န့ၣ် ဒိၣ်တကဲးနၤဧၢ, တၢ်အဲၣ်လီၤဂာ်ဒ်သိးဒီးစီၤပၤ hero မး စီၤပၤတၢ်အံၤ ဒီးဖဲဖဲလီၤန့ၣ်နီၤ ဘၣ်ဃးလၢစီၤပၤတၢ်ဒီး ပမ့ၢ်ဘၣ်တဲန့ၢ်နၤ ပအီထံပအီကီၢ်ဒီး တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤဧၢ, ပဝဲယံာ်ထီၣ် ယံာ်ထီၣ်နၤ ပဝဲယံာ်ထီၣ် ယံာ်ထီၣ်လီၤဒီး ဘၣ်ဃးလၢစီၤပၤတၢ်န့ၣ်နီၤ လၢတၢ်တနၤန့ၣ်နၤ ပှၤစီၤပၤန့ၣ်မံနီၤဝဲဒၣ်လၢအလီၢ်မံခိၣ်န့ၣ်, စီၤပၤမံနီၤလၢအလီၢ်မံခိၣ်ဘျီဒုဒီး ပှၤနၤ ဘၣ်ဃးလၢအိၣ်ဒၣ်စီၤပၤတၢ်န့ၣ် ဝဲတီၢ်လီၤဒီးမံလီၤတဘျီန့ၣ်, အဝဲမံတမံ မံတမံ မံမံမံဝဲဒၣ်န့ၣ် ပှၤမ့ၢ်ဘၣ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်, စီၤပၤတၢ်န့ၣ်နီၤ အဝဲမံမီၢ်ဝဲဒၣ်နၤဧၢနၤ, မံမီၢ်ဝဲဒၣ်ဝ့ၢ်အံၤန့ၣ်နီၤ, ပှၤဝ့ၢ်တဖျၢၣ်ဃီလၢအဝဲအိၣ်ဖဲအဝဲမံအနူၢ်ပျီၤတဘိန့ၣ် ပှၤအံၤနၤ, အဝ့ၢ်ခိၣ်န့ၣ် အူအီၣ်နၤဧၢ, စီၤပၤတၢ်န့ၣ် အမံမီၢ်ဝဲဒၣ်လၢအဝ့ၢ်ခိၣ်အူအီၣ်ဘျီန့ၣ်နီၤ စီၤပၤတၢ်ပှၤနၤတဘျီန့ၣ် လၢတၢ်ကိၢ်သူၣ်ဂီၤသးပူၤဒီး ပှၤနၤဘၣ်ဃးလၢအဝ့ၢ်ခိၣ်န့ၣ် အူအီၣ်ဝဲဒၣ်လၢညီနၤဧၢ လၢတၢ်မံပူၤန့ၣ်, တဘျီန့ၣ်ဒီးစီၤပၤန့ၣ်နီၤ လၢတၢ်ပျံၤတၢ်ဖုး လၢတၢ်ကိၢ်တၢ်ဂီၤပူၤန့ၣ်နီၤ စီၤပၤတၢ်တဘျီန့ၣ်မၤဘၣ်လၢ မံဝဲဆၢထၢၣ်န့ၣ်နီၤ ကသါတၢ်ဖိမၤဒၣ်ဟူ ဟူ ဟူ ဟူနၤဧၢ, ဒီးဖဲဖဲလီၤဒုဒီး ပှၤနၤဘၣ်ဃးလၢစီၤပၤတၢ်န့ၣ် ဂဲၤဆၢထၢၣ်ဆ့ၣ်နီၤ ကသါတကၠိၢ်ဖိလီၤဒီးအံၤ, အမါန့ၣ်ဆိကမိၣ်ဝဲအံၤဒီး ယဝၤတၢ်ဆိကမိၣ်သးမံဒီး ဒီးကသါတဖိသၣ်ဟူတဘၢဘၢဒီး မ့ၢ်အဘၣ်ဒီးမနုၤလဲၣ်နၤ, ပှၤဖဲဖဲလီၤဒီးဘၣ်ဃးလၢအဝဲ အမါန့ၣ်တဲအီၤဒီးဖုဖါ, ဒီးနမံတမ့ၢ်အီၤဆိကမိၣ်, ဒီးနမၤလၢမုၢ်နၤတၢ်က့ၤကသါတဖိသၣ်ဟူ ဒီးနတၢ်န့ၣ်ဘၣ်လီၤ. တဲဝဲမုၢ်ပှၢ်ဧၢ, ဒီးတၢ်မံမီၢ်တခါဒီး ပှၤလီၤတိၢ်လီၤဆီတၢ်မး တဲဝဲ, ဒီးနမံမီၢ်မနုၤလီၤ. ဒီးမုၢ်ပှၢ် မံမီၢ်လၢယဝ့ၢ်ခိၣ်အူအီၣ်ဝဲ တဲဝဲ တဲဝဲဒီးတၢ်လၢပှၤမံမီၢ်လၢပှၤဝ့ၢ်ခိၣ်အူအီၣ်, တၢ်အူအီၣ်ဒုး အါတက့ၢ်လၢတဂ့ၤတဝါဘၣ်လီၤ တဲဝဲမုၢ်ပှၢ်ဧၢ. အဃိဒီးမုၢ်ပှၢ်နၤ မ့မ့ၢ်လၢနၤတဂၤန့ၣ် မ့ၢ်နသ့ၣ်ညါပိာ်ထွဲကဲကဲက့ဧါ. ပှၤမၤတဲအီၤဖုပှၢ်ဧၢ, ဝဲပတမ့ၢ်ဝံၤတမ့ၢ်မီၢ်ဘၣ်ယဲ ပတကျၢၤဘၣ် တဲဝဲပနီၤ ပတယာ်တဘၣ်ဘၣ်, တၢ်အူအီၣ်ဧါ နမံမီၢ်မဒုဧါ ယၤဒ်တကျၢၤဘၣ် တဲဝဲဖုပှၢ်ဧၢ. ဒီးတဲမုၢ်ပှၢ် မ့မ့ၢ်ယဲန့ၣ်ဒီးလၢမုၢ်ဝါထီၣ်မး ယကလူၤကးဝဲ ပှၤကူပှၤကညီဒ် ဖဲဖဲန့ၣ်လီၤဒီးဘၣ်ဃးလၢအဝဲဒၣ် စီၤပၤန့ၣ်န့ၣ် က့ၤမံကဒါဒီးနၤဧၢ, က့ၤမံကဒါဒီး မံမီၢ်ကဒီးဝဲဒၣ် အဝ့ၢ်ခိၣ်အူအီၣ်ဒီး တဘျီန့ၣ်စီၤပၤန့ၣ်တမံလၢၤဒီသနၤနၤ ဒီးစီၤပၤန့ၣ်အိၣ်ဝဲတုၤလၢမုၢ်ဝါထီၣ်ဒီးပှၤ စီၤပၤတဘျီန့ၣ်စံၣ်လီၤကးလံနၤ လၢအပှၤခူဖိဝ့ၢ်ဖိအကျါန့ၣ်နၤဧၢ, စီၤပၤန့ၣ်လူၤကးဒီးလူၤကး, လူၤကးဒီးလူၤကးနၤ, လူၤကးဝဲနာ်က့သ့ၣ်န့ၣ်နီၤ ပှၤတဲဘၣ်အီၤတဘၣ်နီတဂၤဘၣ် ဘၣ်ဃးလၢစီၤပၤမံမီၢ်လၢအဝ့ၢ်ခိၣ်အူအီၣ်န့ၣ်, ပှၤလူၤကးဝဲဒၣ်န့ၣ်န့ၣ်နီၤ, ဝးဝဲဒၣ်လၢအခူပူၤအဝ့ၢ်ပူၤန့ၣ်ဘၣ်ဒီး တုၤမ့ၢ်လၢအဟးကးဝဲဝံၤလီၤဒီး ပှၤတဲအီၤတအိၣ်ဘၣ်လီၤ အဝဲဟးက့ၤကဒါနၤဧၢ, အဝဲဟးက့ၤကဒါလီၤအံၤဒီး အမါတဲအီၤဖဲလီၤဖုဖါ, ဒီးနတၢ်မံမီၢ်မဟါကခါန့ၣ် နလူၤကးပှၤကူပှၤကညီဒီး အဝဲနသ့ၣ်ညါတၢ်စံးဆၢလံဧါ. အဝဲတဲအီၤ မုၢ်ပှၢ် နတသ့ၣ်ညါဒံးဘၣ် နလူၤကးပှၤညီဒီး ပှၤတတဲပၠး ပှၤတသ့ၣ်ညါနီတဂၤဘၣ်. ပှၢ်ဖဲလီၤအမါတဲအီၤဒီး ဖုဖါဧၢ, ဖုဖါနၤဘၣ်လီၤဒီး လီၤတိၢ်ဖးဒိၣ်ညါ အမါတဲအီၤ, တဲဝဲဒီးမုၢ်ပှၢ်ဒီးလီၤတိၢ်လီၤ. ဒီးနကဲလၢစီၤပၤတၢ်တဲအီၤ ဒီးနဝံနမီၢ်အိၣ်ဒီးတဲဝဲ, ဖုဖါဧၢ, နမၢကွၢ်နဝံနမီၢ်ဒွးန့ၢ်နၤမၢ်. အၢဒီးတဲဝဲမုၢ်ပှၢ်အပှၤတဲတၢ်ခါမ့ၢ်နီၢ်ကီၢ်ကီၢ်တဲဝဲ, ပှၤသးပ့ၤနီၣ်သးဆၢ မုၢ်ပှၢ်ဧၢ တၢ်ကိၢ်တၢ်ဂီၤအါဖုတစဲးဘၣ်ဒီး, အၢဒီးပတဲနီၣ်နၤလံတဲဝဲ, ကဲ နမၢက့ၤနဝံဒွးန့ၢ်နၤန့ၣ်, အၢဒီးဖဲလီၤဒီးတဲဝဲမိၢ်ကၠံမးသ့ၣ်ဧၢ, လဲၤကိးန့ၢ်အဝံတထံၣ်နၤ, ပှၢ်ဖဲလီၤဒီးမိၢ်ကၠံမးယၤန့ၣ် လဲၤကိးဝဲဒၣ်ဝံနၤဧၢ မိၢ်ကၠံမးယၤလဲၤကိးဝံတကၠိၢ်ဖိဝံဟဲတုၤနၤ, ဝံဟဲတုၤလီၤဒီးဘၣ်ဃးလၢအဝဲဒၣ် ဝံန့ၣ်နီၤ တဲဝဲဖဲလဲၣ်နၤ, စီၤပၤနကိးယၤဘၣ်မံၤဧါ. တဲဝဲတဒံးဘၣ်ဂၤဘၣ် တဲဝဲဝံဧၢ, ဒီးယကမၢကွၢ်နဒွးန့ၢ်ယၤတၢ်တခါဧါနၤ. သ့ဝဲ စီၤပၤဧၢ, ဒီးယကဘၣ်ဒွးန့ၢ်ကဒီးနၤမတၤဒုဒီးလဲၣ် ဝံတဲအီၤ. ဒီးတဒံးဘၣ်ဂၤဘၣ်ဝံဧၢ, မနၤကၢဒီးပှၤယမံမီၢ်လၢယဝ့ၢ်ခိၣ်အူအီၣ်ဧါ, ယမံမီၢ်ယဝ့ၢ်ခိၣ်အူအီၣ်န့ၣ်နီၤ အူအီၣ်ဝဲလၢာ်ကၠီပျ့ၤ, ယဝ့ၢ်ခိၣ်န့ၣ် ပှၤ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 , အဃိန့ၣ် တၢ်မံမီၢ်တခါဒီး ယဆိကမိၣ်ဒီး အခီပညီကဘၣ်အိၣ်တမံၤ, နာ်က့သ့ၣ်ဒီး ယတယာ်ဒီး တမ့ၢ်တၢ်လၢအဂ့ၤလၢအဝါဘၣ် တဲဝဲဝံဧၢ, ဒီးယလဲၤကးလၢဒူပူၤသဝီပူၤဒီး ပှၤတဲယၤတဘၣ်နီတဂၤဘၣ်. အဃိန့ၣ် ခဲခဲဒီးပှၤဝံ နီၤ အိၣ်က့ၤလၢနစုပူၤလီၤ, နဒွးန့ၢ်ယၤထံၣ်နၤဝံဧၢ. အၢဒီး ဖဲဖဲလီၤန့ၣ်နီၤ ဝံန့ၣ် ပှၤဘၢလီၤလၢထၢပူၤန့ၣ် ထုးထီၣ်ဝဲဒၣ်လၢဘ့ၣ်ဘၣ်သူဖိဆံးတဘ့ၣ်နၤ ကနဲသးဝဲစုညါသးယ့, ပှၤထုးထီၣ်ဒီးသွဲၣ်လးတကုာ်ဘျီန့ၣ် ဝံန့ၣ်နီၤ ဒွးလံနၤ, ဝံဒွးတဒွး ဒွးတဒွး ဒွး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 ဝဲတတီၤဖိလီၤ ပှၤဝံန့ၣ်ဂ့ၤဂ့ၤခိၣ်နၤဧၢ. ပှၤဝံဂ့ၤဂ့ၤခိၣ်လီၤဒုဒီး စီၤပၤတဲဖျိးဝံ, ဒီးနတၢ်န့ၣ်နဂ့ၤဂ့ၤခိၣ်ဘၣ်လီၤ. တဲဝဲစီၤပၤဧၢ, နီၤ တဒံးဘၣ်ဂၤဘၣ်နၤ, ဘၣ်ဃးလၢနမံမီၢ်လၢနဝ့ၢ်ခိၣ်အူအီၣ်ဒီးပှၤ ခဲခဲဒီး ပှၤလၢကနၢၤနၤအိၣ်တဂၤမုၢ်နၤ, စီၤပၤဧၢ. ဝ့ၢ် စီၤပၤဆိကမိၣ်ဒီး ပှၤကနၢၤယၤဒီး မတၤတဂၤဒီးလဲၣ်နၤ, ဖဲလီၤတဲဝဲကဲဝံ, မ့ၢ်ကဲန့ၣ် နဒွးဃီဒံး ပှၤနၢၤယၤတဂၤန့ၣ်အိၣ်ဖဲလဲၣ်နၤ. ပှၤဖဲလီၤဝံန့ၣ်ဒွးလီၤနၤ, ဝံဒွးတဒွး ဒွးတဒွးနၤ, ဝံဒွးဝဲတတီၤဖိလီၤ ပှၤဝံန့ၣ်တဲဝဲကဲ, စီၤပၤဧၢ, ပှၤလၢကနၢၤနၤတဂၤဒီး ခဲခဲဒီး ပှၤတအိၣ်ဖျဲၣ်ထီၣ်ဒံးဘၣ် တၢ်တဲအီၤ, တအိၣ်ဖျဲၣ်ထီၣ်ဒံးဘၣ် အိၣ်ဝဲဒၣ်လၢအမိၢ်အဖၢပူၤဒံးလီၤ. ဒီးနမ့ၢ်နၢၤအီၤဒီး နကနၢၤအီၤခဲလီၤ စီၤပၤ, မ့ၢ်တုၤလၢအိၣ်ဖျဲၣ်ဒီး တလိၣ်နမုၢ်လၢ်လၢၤဘၣ်နီၤ လၢကနၢၤကနၢၤအီၤန့ၣ်, အဒိဂ့ၤအဆံးဂ့ၤဒီး ပှၤစီၤပၤ တၢ်တဲအီၤ နတနၢၤအီၤလၢၤဘၣ် တဲဝဲ တုၤမ့ၢ်လၢအိၣ်ဖျဲၣ်ထီၣ်ဘျီန့ၣ်, ပှၤကဲကဲန့ၣ်ဃီနၤ, မ့ၢ်တဘၢဘၢဧါ ပှၤနၢၤယၤတဂၤမတၤတဂၤလဲၣ်နၤ. ပှၤဖဲလီၤဒီး ဘၣ်ဃးလၢစီၤပၤန့ၣ်တဲဝဲကဲဝံ, ဒီးမ့ၢ်ကဲန့ၣ်ဒွးဒ်နၤ, မတၤတဂၤဒီးလဲၣ်နၤ, လၢဒၢထီၣ်တဒၢန့ၣ်လၢအဝဲ ကနၢၤယၤန့ၣ်, ဖဲလီၤဝံန့ၣ်ဒွးနၤ, ဝံဒွး, ဒွးဒွးဒွးဝဲတတီၤဖိလီၤ ပှၤဝံဂုာ်ခိၣ်နၤဧၢ, ဝံဂုာ်ခိၣ်လီၤဒီး စီၤပၤတဲဒီးဖဲလီၤဝံ, နတၢ်နတၢ်ဒွးအဆၢထီၣ်ယလီၤ. အပှၤစီၤပၤဧၢ, နီၤဘၣ်ဃးလၢမတၤတဂၤမတၤတဂၤလဲၣ်ဟီန့ၣ်နီၤ, ယတဲလီၤတံၢ်နၤတဘၣ်ဘၣ်, စီၤပၤဧၢနီၤ, မတၤတဂၤမိၢ်ဒၢ, မတၤတဂၤမိၢ်ဒၢလဲၣ်န့ၣ်, ယဒွးတၢ်ဒွးဒီးပှၤဝံ, စီၤပၤဧၢ, အဆၢဒုးတဟဲထီၣ်တၢ်နီတမံၤဘၣ်, တဲဝဲ, တမံၤဂ့ၤတမံၤဂ့ၤဒီး ခဲကဲဒုးအိၣ်လၢအမိၢ်အဖၢပူၤလီၤ ပှၤတဂၤန့ၣ် တဲဝဲဝံဧၢ, နီၤမ့မ့ၢ်ယက့န့ၣ်ဒီးတဘၣ်နီတမံၤဘၣ်, တၢ်ဘျုးလီၤ. ပှၢ်ဖဲလီၤစီၤပၤန့ၣ် ထုးထီၣ်ဟ့ၣ်ဝဲဒၣ်ဝံက့န့ၣ် အိၣ်တဘးဖိခံဘးဖိဟ့ၣ်လီၤဝံလီၤဒီး, ဝံန့ၣ်က့ၤကဒါနၤဧၢ, ဝံက့ၤလီၤဒီးစီၤပၤဒုးတဘျီန့ၣ်ကိးထီၣ်လံနၤ, ကိးထီၣ်ဒၣ်န့ၣ်နီၤ စီၤပၤန့ၣ်တဲဝဲကဲမိၢ်ကၠံမါသ့ၣ်, ခဲကဲသုဒိထီၣ်မီၤဒ်နၤ, ပှၢ်ဖဲလီၤဒီး အမိၢ်ယမါဒိးထီၣ်မိၢ်နၤဧၢ, မိၢ်ယမါဒိးထီၣ်မိၢ်ကိ ကိလိ ကိလိကိလိ တကၠိဖျီ ပှၤ ပှၤဒူဖိသဝီဖိဟဲမၤဝဲပြးလၢ်နၤ, ပၢ ဟဲဒီဒူၣ်ဒီထၢနၤဧၢ, တဘျီဒုး တုၤမ့ၢ်လၢပှၤဟဲတုၤလၢာ်လီၤ စီၤပၤန့ၣ်နီၤ တဲဝဲကဲ ဖိသ့ၣ်လံၤသ့ၣ် ခ့သ့ၣ်ပှၤသ့ၣ် ပျဲၢ်သ့ၣ်ဘီၣ်သ့ၣ် ပှၤဒူဖိသဝီဖိသ့ၣ်ဧၢ, ခဲခဲဒုး ကယဲၢ်မ့ၢ်ပှၤမိၢ်ဒၢန့ၣ် တဲဝဲ, ဟဲလၢယအိၣ်ကိးဂၤဒဲး ဟဲလၢယအိၣ်ကိးဂၤဒဲး, ပှၤလၢတဟဲဘၣ်ဒုး ယမ့ၢ်သ့ၣ်ညါချၢးဒုး ယကမၤသံလီၤ. ပှၤ နၤတဘျီန့ၣ်ဒုး ဘၣ်ဃးလၢပှၤမိၢ်ဒၢန့ၣ်နီၤ ဟဲမၤဝဲပြးကလးဖဲစီၤပၤအခိၣ်အဝ့ၢ်န့ၣ် ဘၣ်ဒီးဒုးဟဲလၢညီနၤဧၢ, ဒီးဖဲဖဲလီၤန့ၣ်နီၤ ဘၣ်ဃးလၢစီၤပၤန့ၣ်နီၤ မၢပှၤဘ့ၣ် မၢပှၤဆီၣ်ပှၤဟၢဖၢန့ၣ်နၤ, ပှၤဖိတအိၣ်ဘၣ်တဒူၣ်န့ၣ် ဘၣ်ဒုးအိၣ်န့ၢ်ဆိဝဲန့ၣ်နီၤ ဒီးဂိၤစူၤတဂိၤစူၤသ့ၣ်ညါလၢၤဘၣ်ဘျီန့ၣ်, နၤလၢဒၢတန့ၢ်ဘၣ်ဒူၣ်န့ၣ် စီၤပၤမၤလဲၣ် သ့ၣ်ညါဘၣ်တီဆူဝဲ တီဆါဝဲ တနီၤနီၤဒီးကဲက့ၤဝဲဒၣ် ဒီးပုၢ်ဒီးကၠီန့ၣ်နီၤ ဒီးသွံၣ်ဒီးသွံၣ်န့ၣ် ပှၤစီၤပၤတဂၤဒုး ဒ်သိးယတဲန့ၣ်နီၤ သူၣ်အသးဒုး တလီၤဆီဒီးစီၤပၤဟ့ၣ်ရိၤဘၣ်သ့ၣ်နၤ, ပှၤဖဲဖဲန့ၣ်လီၤန့ၣ်နီၤ ပမ့ၢ်ဘၣ်တဲန့ၣ်ဒုး တယဲၢ်မ့ၢ်ပှၤမိၢ်ဒၢန့ၣ်ဒုး ဘၣ်ဒီးဒုးဟဲလၢနၤဧၢ, ဒီးစီၤပၤန့ၣ်နီၤ တဘျီန့ၣ်ဒုး တုၤမ့ၢ်လၢတီဆါပှၤမိၢ်ဒၢဧါ ဒုးအိၣ်ဖျဲၣ်န့ၢ်ဆူၣ်အမိၢ်ဒၢဧါ, ဘျီဒုးပှၤတၢ်န့ၣ်ဒီးဘၣ်ဒီးဒုး အသူၣ်ခုလီၤသးခုလီၤက့နၤဧၢ, ဒီးအဂၤတမံၤအီၤဒီး ဆိကမိၣ်ဝဲတဘျီညါအံၤဒုး ဘၣ်ဃးလၢပှၤလၢကနၢၤယၤတဂၤဒုး တမ့ၢ်လၢကအိၣ်လၢၤဘၣ်, ပှၤလၢကထီၣ်ပၢလၢယလီၢ်တဂၤဒုး တမ့ၢ်လၢကအိၣ်လၢၤဘၣ်နၤ, ဒီးစီၤပၤန့ၣ်နီၤ တဘျီန့ၣ်ဒုး ဆ့ၣ်နီၤအိၣ်ဘှံးအိၣ်သါဝဲဃဲဃဲနၤဧၢ, အဝဲအိၣ်ဝဲန့ၣ်နီၤ တုၤလၢမုၢ်ဟါထီၣ်နၤတဘျီန့ၣ် တုၤလၢမုၢ်ဟါထီၣ်ဘျီန့ၣ်နီၤ ဘၣ်ဃးလၢ စီၤပၤန့ၣ် က့ၤတီၢ်လီၤကဒီးလၢလီၢ်မံခိၣ်နၤ, က့ၤတီၢ်လီၤလၢလီၢ်မံခိၣ်တထံၣ်ဃီန့ၣ်န့ၣ်နီၤ စီၤပၤန့ၣ်လၢတၢ်သူၣ်ခုသးခု လၢတၢ်သူၣ်မံသးမုာ်ပူၤန့ၣ် ပှၤတီၢ်လီၤတမံၤလီၤနၤ, အဝဲမံတမံ မံတမံနၤ မံမံမံဝဲဒၣ်န့ၣ်န့ၣ်နီၤ မ့ၢ်ကဘၣ်ဒီးလၢပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်တၢ်န့ၣ် စီၤပၤန့ၣ်နီၤ မံမီၢ်ကဒီးတၢ်ဒီးလံနၤ, မံမီၢ်ဝဲဒၣ်တၢ်တဘျီညါန့ၣ်နီၤ, ဘၣ်ဃးလၢအဝ့ၢ်ခိၣ်န့ၣ် တမ့ၢ်လၢအူအီၣ်ဖဲအအိၣ်ဝဲတဖျၢၣ်န့ၣ်လၢၤဘၣ်ဘျီန့ၣ်, ပှၤအခိအဝ့ၢ်န့ၣ် အူအီၣ်မးဝဲဒၣ်တလံၤပာ်ကလးတဘျီန့ၣ် ဖှဲဘျီဒုး တုၤမ့ၢ်လၢစီၤပၤမံမီၢ်ထီၣ်ကဲန့ၣ်ဘျီန့ၣ်နီၤ လၢတၢ်ကိၢ်သူၣ်ဂီၤသးပူၤဒီး ပှၤစီၤပၤန့ၣ် အမံဂဲၤထၢၣ်ဒုးန့ၣ် ကပၢၤလီၤ ကဝါလီၤ ကသါတဖိမးဝဲဒၣ်ဟဲ ဟဲ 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 ဒ်သိးဒီးထွံၣ် အဝဲမိၢ်သးအီထံထီၣ်ကစၢၢ်လီၤဘှံးလီၤတီၤန့ၣ်န့ၣ်ဧါ, ပၢ တဘျီန့ၣ်ဒုးမၤဘၣ်လၢၤဘၣ်နၤ စီၤပၤန့ၣ်နီၤ ကသါတဖိမးဝဲဟဲ ဟဲ ဟဲ ဒီးဆိကမိၣ်ဝဲအံၤ ဒီးတၢ်အံၤဒီးဆိကမိၣ်သးဒီးမဟါကဒီး တီၢ်ဆူးတီၢ်ဆါပှၤမိၢ်ဒံမိၢ်ဒၢဒီး လၢလံဒီးတၢ်အံၤဒီး ဒီးတၢ်အံၤဒီး မံမီၢ်ကဒီးတၢ်တဘျီညါဒုးနၤန့ၣ်ဒီးအလီၢ်ဒီး ဝ့ၢ်ခိၣ်အူအီၣ်တဖျၢၣ်မးတကးလၢၤဘၣ် ဝဲတဝီပှၤအူအီၣ်လၢကၠီပျီနၤ ပှၤစီၤပၤန့ၣ်ကသါတဖိဟဲ ဟဲ ဟဲတကၠိၢ်ဝဲလီၤဒီး အမါန့ၣ်ဂဲၤထၢၣ်အံၤလီၤနၤ, အမါဂဲၤထၢၣ်လီၤကွၢ်ဝဲ နယဝၤတဂၤမၤကဒီးလံနၤ, ဒီးတနၤညါဒီး မံဂဲၤဆၢထၢၣ်ကသါတဖိဟဲ ဟဲ ဟဲ နၤန့ၣ်ဒ်လၢမဟါတနၤအံၤလဲၣ်နၤ, ဒီးအမါကွၢ်ဝဲအဝၤကပၢၤလီၤတဘိ တဘိတဘိနၤဧၢ, ဖဲလီၤဒီးတဲဝဲဒီးဖလီၤဖုဧါ, ဒီးနမါလီၤနတၢ်အံၤ, မနၤကဒီးနဂဲၤထၢၣ်ကသါကဲအံၤ, တနၤညါဒီး နမံဂဲၤထၢၣ်ဒီးကသါကဲအံၤ ဒီးနတၢ်န့ၣ်ဘၣ်ကဒီးမလီၤ တဲဝဲမုၢ်ပှၢ်ဧၢ, မုၢ်ပှၢ်ဧၢ, ပှၤဒီးတၢ်အံၤဒီးမ့ၢ်လိၣ်ကမၣ်သးကလဲၣ် သ့ၣ်ညါဘၣ်တဲဝဲ, ဒီးမဟါကဒီးဆိကမိၣ်သးဒီးတီၢ်ပှၤမိၢ်ဒၢဒီး ဒီးဆူးဒီးဆါဒီး ကနၢၤလံဒီး, ဒီးဂိၢ်စွဲဒုးဟးထီၣ်ပၠးတနီၤ ဒုးအိၣ်ဖျဲၣ်ပၠးတနီၤန့ၣ်ဒီး ဆိကမိၣ်သးဒီးဒီး နၢၤပှၤညီလံ ဒီးတဲဝဲမုၢ်ပှၢ်မ့ၢ်ဘၣ်ဧါ, တနၤညါမံမီၢ်ပသံးကဒီးဝဲတထံၣ်မၤဘၣ်လၢၤ ပဝ့ၢ်ခိၣ်အံၤ အူအီၣ်မးဝဲဒၣ်တလံၤပာ်န့ၣ် တဲဝဲမုၢ်ပှၢ်ဧၢ, ပဒီးတၢ်မံမီၢ်တခါဒုး မ့ၢ်မၤကဒီးအသးကဲလဲၣ်နၤ တဲဝဲမုၢ်ပှၢ်, အမါတဲအီၤဒီးဖုပှၢ်သ့ၣ်ညါဘၣ်, နၤဒုးနတၢ်လိၣ်က့ၤလၢနမံဆူၣ်အီၣ်ဃာ် မံမီၢ်တၢ်ဆူၣ်ကဲန့ၣ်ဂီၢ်ဒီး နတဲဝဲဖုပှၢ်, တဲဝဲမုၢ်ပှၢ်တမ့ၢ်ဘၣ်, တမ့ၢ်ဘၣ်ဝဲဒုး တမ့ၢ်လၢယမံဆူၣ်အီၣ်ဃာ်ဘၣ် တၢ်အံၤဒုး, ပှၤလၢအစိၤလၢအဃၣ်ဒီး တမံမီၢ်တၢ်ကဲနီတဘျီဒီး တဲဝဲမုၢ်ပှၢ်, တဲဝဲ, တဲအါဒၣ်နနၤတမုာ်ဘၣ် အမါတဲအီၤ ယကမံလီၤ, နမံမ့ၢ်တန့ၢ်ဘၣ်ဒီး အိၣ်ကဲန့ၣ်ဝံၤလီၤ, ဒီး ဖဲလီၤနမၤဘၣ်, စီၤပၤမါက့ၤမံကဒါ, ကဲမံအီၤဘၣ်ဃးလၢ စီၤပၤန့ၣ်ဆိကမိၣ်ထံတၢ်ဃဲဃဲဃဲနၤဧၢ, အ့နၤ တမံၤတမံၤ ခဲမုၢ်ဆ့ၣ်ဒီး ကဝၢ်လီၤစးဒီးလၢဒူသဝီပူၤဒံးနၤဧၢ, ဒီးမ့ၢ်စီၤပၤန့ၣ်မံတန့ၢ်လၢၤဘၣ်, ဝဲအိၣ်ကဒီးအီၤန့ၣ်, အိၣ်ဝဲတတုၤလၢမုၢ်ဝါထီၣ်န့ၣ် ပှၤ အိၣ်တတုၤလၢမုၢ်ဝါထီၣ် စီၤပၤန့ၣ် စံၣ်လီၤဒီးလံနၤ, စံၣ်လီၤန့ၣ် လူၤကၢ်ကဒီးဝဲဒၣ်ပှၤဒူဖိသဝီဖိန့ၣ်နၤဧၢ, နတဲပျးဝဲဒၣ်ဒီးတၢ်မံမီၢ်န့ၣ်, ဒီးပှၤတဲပျးကဒီးတဘၣ်နီတဂၤဘၣ်နၤ, ဘၣ်ဒီးဒုး တၢ်ကိၢ်သူၣ်ဂီၤသးဒိၣ်အံၤနၤဧၢ စီၤပၤတဂၤအံၤ, ဒီးတဘျီန့ၣ် လူၤကၢ်ဒီးလူၤကၢ် လူၤကၢ်ဒီးလူၤကၢ် လူၤကၢ်လူၤကၢ်ဝဲတတီၤဖိလီၤ အပှၤကနၣ်ဝဲတပ့ၢ်ဘၣ်နၤတၢ်အံၤ, ကဘၣ်က့ၤအိၣ်ဘှံးအိၣ်သါနီတတီၤဖိ, အိၣ်ဘှံးအိၣ်သါမ့ၢ်ဝံၤ မးဒီးကဟဲလီၤကၢ်လီၤဒ်နၤ, ပှၤဝဲအဝဲက့ၤထီၣ် ဝဲက့ၤထီၣ်တုၤလီၤကသါဃဲၤ ဃဲၤဃဲၤဃဲၤနၤဧၢ, ဒီးအမါတဲအီၤဒီးဖုဖှါ, ဒီးဖုလီၤ နလဲၤလီၤကၢ်ပှၤဒူဖိသဝီဖိတဲပျးနၤဘၣ် တဲဝဲ, မုၢ်ပှၢ်ဧၢ, တဲပျးယၤတဘၣ်နီတဂၤ ဖးအံၤတၢ်မံမီၢ်တဘၣ်နီတဂၤဘၣ်. မါတဲအီၤနၤတဂၤဒီးဖုပှၢ်ဧၢ, ဝဲတၢ်ကိၢ်တၢ်ဂီၤဒီး, တုၤလၢနသးပ့ၤနီၣ်ကွံာ်တၢ်လၢအရ့ဒိၣ်ဒီး, ပှၤလၢအရ့ဒိၣ်ဒီး, ပှၤ နၤတဲအိၣ်စၢၤနၤတဘၣ်အံၤနၤ, ဒီး တဲဝဲမုၢ်ပှၢ်ဒီးယသးပ့ၤနီၣ်မနုၤလဲၣ်, တၢ်လၢအရ့ဒိၣ်န့ၣ်, ဒီးနဝံနမီၢ်အိၣ်ဒီးအမါတဲအီၤ, ဒီးလၢမဟါကတဂၤဟဲဒွးန့ၢ်နၤန့ၣ်မး, ဒီးနကိးဝဲဒီးမ့ၢ်ဟဲဒွးန့ၢ်နၤမး, ကခုဝဲတစဲးဖိယၤ, တဘံဘူတစၢၤသၢဘၣ်ယၤ တဲဝဲ. အဝဲဒဲလီၤခိၣ်သၣ်ဂ့ၤဖး တဲဝဲ ဒီးမုၢ်ပှၢ်, ပှၤနတဲတၢ်မ့ၢ်ဂ့ၤလၢနတဲနီၣ်ယၤ တဲဝဲ. ဒီးမုၢ်ပှၢ်ဘၣ်ဒီး တၢ်ကိၢ်တၢ်ဂီၤဒိၣ်တလၢက့ၤနၤ, ပှၤကထီၣ်လၢယလီၢ်ဒီး ယတဘၣ်သူၣ်ဘၣ်သးက့ၤဘၣ် တဲဝဲ. အဃိန့ၣ် တဲဝဲမုၢ်ပှၢ်တၢ်ဘျုးလီၤ. ပှၢ်ဖဲလီၤ တဲဝဲ ကဲ မိၢ်ကၠံမါသ့, လဲၤကိးန့ၢ် ဝံလၢဒွးတၢ်သ့တဂၤန့ၣ်ဒီးထံၣ်နၤ. ဖဲဖဲလီၤဒုဒီး မိၢ်ကၠံမါအစံၣ်လီၤဒီးလဲၤလီၤနၤ, မိၢ်ကၠံမါအစံၣ်လီၤလဲၤ တုၤတကၠိဖိလီၤဒီး ဟဲက့ၤ, ဒီးဝံဟဲက့ၤပိာ်ခံ, ဒီးဝံဟဲတုၤဝံဘါလီၤဝဲစီၤပၤဃဲနၤ, ဘါလီၤဝဲစီၤပၤဝံၤလီၤဒီး တဲဝဲဒီး ဖဲလဲၣ်, နကစၢ်စီၤပၤ နကိးကဒီးယၤတဘျီညါဒီးဘၣ်လီၤ. ဒီးတဲဝဲဝံတဒံးဘၣ်ဂၤဘၣ်နၤ, မနၤကဒု ယမံမီၢ်ပသ့ဝဲလၢ ယဝ့ၢ်ခိၣ်န့ၣ် တမ့ၢ်လၢအူအီၣ်တဖျၢၣ်လၢၤဘၣ်နၤ တဲဝဲ, အူအီၣ်မးဒ်န့ၣ် တလံပာ်နၤ ဒီးယပှၤဒူဖိသဝီဖိအဟံၣ်အဃီန့ၣ်, ပၢ တဲဝဲဝံမ့ၢ်နဒွးအီၣ်ထံနၤ, ပှၤတဂၤဒီးမ့ၢ်မၤကဒီးအီၣ်ကဲလဲၣ် သ့ၣ်ညါဘၣ် တဲဝဲဝံ နဒွးအီၣ်ထံနၤ. ဒီး ဖဲလီၤဝံန့ၣ် ထုးထီၣ်ကဒီးဝဲဒၣ် လၢဘံဘၣ်သူတဘ့ၣ်လီၤဒုဒီး ထုးထီၣ်ဒီးဝဲဒၣ်သွဲၣ်လးသူသူတဘိ, ဝဲဒွးထီၣ်လီၤနၤ, ဝဲဒွးဒွးဒွး, ဒွးဒွးဒွး, ဒွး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 ဝဲတတီၤဖိလီၤပှၤ, တဲဝဲစီၤပၤဧၢ, စီၤပၤဧၢ, ခဲခဲဒု ဘၣ်ဃးလၢ ပှၤမိၢ်ဒၢတဂၤန့ၣ်ဒု အိၣ်ဖျဲၣ်ထီၣ်လံနၤ တဲဝဲစီၤပၤ, ပှၤလၢကနၢၤနၤတဂၤန့ၣ်ဒု ခဲခဲဒု အိၣ်ဖျဲၣ်ထီၣ်လံ တဲဝဲ, စီၤပၤဧၢ, တဲဝဲဒီးအိၣ်ဖဲလဲၣ်ဝံ, နတဲပျးဒ်နၤ, ပှၤဝဲန့ၣ်ဒု ယတဲပျးတသ့ဘၣ်, ဝံတဲအီၤ, အိၣ်ဖျဲၣ်ထီၣ်လံ ခဲခဲန့ၣ်, ဘၣ်ဃးလၢနကနၢၤအီၤန့ၣ်နီၤ အလီၢ်အလၤတအိၣ်လၢၤဘၣ် တဲဝဲစီၤပၤ, နမၤဖဲလဲၣ်မၤ, နဒူဖဲလဲၣ်ဒူ, နတီၢ်ဖဲလဲၣ်တီၢ်နာ်က့သ့ၣ်န့ၣ် စီၤပၤ, ပှၤဝဲန့ၣ်ဒု နတနၢၤအီၤလၢၤဘၣ်. ဖဲလီၤဒီးစီၤပၤန့ၣ် ဆိကမိၣ်တၢ်ယၢ်ခီ, ယၢ်ခီလီၤဒီးတဲဝဲ ဒီးဝံ ဒီးမ့မ့ၢ်ယကဲန့ၣ်ဒု ဒီးယကဘၣ်မၤက့ၤယလဲၣ် နတၢ်န့ၣ်, မ့မ့ၢ်ယကဲနီၤဒုဒီး ယကဒွးတထံၣ်ဒီး တဲဝဲစီၤပၤ, ပှၢ်ဖဲလီၤအဝဲဒွးနီၤနၤ, အဝဲဒွး, ဒွးဒွးဒွးဝဲတတီၤလီၤ ပှၢ်တဲဝဲစီၤပၤဧၢနီၤ, ယတၢ်ဒွးဒု ဆၢထီၣ်ယကဲလီၤ. ဘၣ်ဃးလၢဖိသၣ်လၢအိၣ်ဖျဲၣ်ထီၣ်တဂၤန့ၣ် တဲဝဲ, ကဲဝဲဒၣ်ဖိၣ်ဃဲလီၤ, ဒီးကဲဝဲဒၣ်မိၢ်မုၣ်ကမဲလီၤ. ပှၤဝဲန့ၣ်ဒု အမိၢ်န့ၣ်နီၤ, အဘီၣ်အပှၢ်န့ၣ် ကျဲအိၣ်တဘိလီၤ တဲဝဲစီၤပၤ, ပှၤဝဲန့ၣ် အမိၢ်န့ၣ် နပာ်ကဲက့ၤလၢနမါ, ဒီးအီၤန့ၣ်နီၤ နပာ်ကဲက့ၤအီၤလၢဖိခွါန့ၣ်ဝံၤလီၤ. နမ့ၢ်တမၤယကဲန့ၣ်ဘၣ်ဒု ပှၤဝဲဒုလၢ အဝဲနကနၢၤအီၤန့ၣ် အလီၢ်အလၤတအိၣ်နီတမံၤဘၣ်, တၢ်စိတၢ်ကမီၤတအိၣ်နီတမံၤဘၣ် တဲဝဲစီၤပၤဧၢ. ဒီး ဖဲလီၤတဲဝဲဝံၤ ဒီးမ့ၢ်ယဲနီၤဒုဒီးတၢ်ဘျုးလီၤ. ဒီး ဖဲဖဲတဘျီဒုဒီး ပမ့ၢ်ဘၣ်တဲန့ၣ်န့ၣ်ဒီး ဘၣ်ဃးလၢဝံဒီးက့ၤကဒီး, ဝံက့ၤဘျီဒီးပှၢ် စီၤပၤဒု ဆိကမိၣ်တၢ်တမုာ်တလၤဘၣ် မ့ၢ်ဘၣ်တဲန့ၣ်, ဒီးစီၤပၤန့ၣ်အိၣ်ဝဲကဲန့ၣ် တနံၤနံၤတသီသီ, တနံၤနံၤတသီသီနၤဧၢ, ဒီးစီၤပၤန့ၣ်နီၤ အိၣ်တၢ်န့ၣ်မ့ၢ်ထီၣ်ဘးဝဲပှဲၤနံၤပှဲၤသီလဲၣ်နီၤ, အိၣ်ဝဲယံာ်ထီၣ်ယံာ်ထီၣ်လီၤဒီး ဒီးစီၤပၤန့ၣ် တၢ်ကၢၣ်အသးနီၤ ဆိကမိၣ်ဝဲ ဖိသၣ်တဂၤဒု မ့ၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဒု မ့ၢ်နၢၤအီၣ်က့ၤယၤဒုး တညီလၢယဂီၢ်ဘၣ်. တၢ်အံၤဒ်သိးဒီးဝံတဲဝဲအသိးဒုးဘၣ်ဒီးဒုး ယကဘၣ်လူၤဃုထံၣ်နၤဧၢ. ဖဲဖဲလီၤဒီးတဲဘၣ်ဝဲဒၣ်အမါန့ၣ် တဲဝဲဒီးပှၤမုၣ်ပှၢ်, ပှၢ်ဒီးတၢ်ဒုးဒ်သိးဒီးဝံတဲအသိးဒုးဘၣ်ဒီးဒုး ယကဘၣ်ဃုအါထီၣ်မါတဂၤဒီးနၤ. မၤတဲအီၤဖုပှၢ်ဘၣ်နီတမံၤဘၣ်, တဲဝဲကွၢ်လၢနၤလီၤ, နဲနကဲလၢစီၤပၤဒီးနီၤ, နဃုနမါခံဂၤသၢဂၤ ယတတြီနၤဘၣ်, တဲဝဲဖုပှၢ်ဧၢ. ဒီးတဲဝဲမုၣ်ပှၢ်မ့ၢ်ကဲကဲန့ၣ်ဂ့ၤလီၤ. ဒီးတဲဝဲမုၣ်ပှၢ်ပှၢ် အိၣ်တၢ်ကၢၣ်တၢ်ကျူယဲ ကစံၣ်လီၤဟးလိာ်ကွဲ ပိာ်ကွၢ်ဃဲၤပိာ်ကွၢ်ကျါလၢ ပှၤဟံၣ်ပျၢ်ဒ်နၤ, မ့ၢ်အမုာ်တလိၣ်လိၣ်ယၤနၤ. မၤတဲအီၤဒီးကွၢ်လၢနၤယါဖုပှၢ်, တမံၤတမံၤနစးလံယၤ နတဲလံယၤမးမးလီၤဒုး, တကဲထီၣ်ယဘၣ်တဲဝဲ, ဒီးကွၢ်လၢတၢ်မုာ်ဘၣ်နၤန့ၣ် မၤတဲအီၤ, နကပိာ်ဃဲၤ နပိာ်ကျါ နကလဲၤနကက့ၤဖဲလဲၣ်နလဲၤယၤတဲဝဲ. ဖဲလီၤဒီးဘၣ်ဃးလၢ စီၤပၤန့ၣ်ဒုး ဝဲဟံးန့ၢ်ဝဲဒၣ်ဆိန့ၣ်, ဟံးန့ၢ်ဝဲဆိ, ဟံးန့ၢ်ဝဲဒၣ်ဒီး တူၢ်ဖိတဖျၢၣ်, ကၠီထီၣ်ဒီး ဃဲၤတဘ့ၣ်, ဝဲတဘျီန့ၣ်ဒီး အဝဲစံၣ်လီၤဒီး ဟးပိာ်ဝဲဒၣ်ဃဲၤလၢပှၤဟံၣ်န့ၣ်နၤ, ဟးပိာ်ဃဲၤလၢပှၤဟံၣ်န့ၣ် တပိာ်ဝဲလၢအဂၤဂၤဘၣ်, ဟးပိာ်ဝဲလၢပှၤဟံၣ်ဖဲလဲၣ်ထံၣ်ထံၣ်, လၢပှၤထံအီလုၢ်လီၢ်ဖဲလဲၣ်ထံၣ်ထံၣ်, လၢပှၤဖီမ့ၤလီၢ်ဖဲလဲၣ်ထံၣ်ထံၣ်, လၢဆၢပူၤထံၣ်ထံၣ်, ဟးပိာ်ဝဲဒၣ်ပှၤဟံၣ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နၤ, တၢ်တမုာ်တၢ်တပျီၣ်ဘၣ်အီၤနီတဖျၢၣ်ဘၣ်တၢ်န့ၣ် ပှၤတၢ်လီၤဆီလီၤက့ၤ ဒီးအဝဲဟးပိာ်, ဟးပိာ်, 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 ဟးပိာ်ဝဲတတီၤဖိလီၤ ပှၤဘၣ်ဒီးဒုးပှၤဟံၣ်ပှၤဃီဒုး လၢထီၣ်ညီက့နၤဧၢ, ဒီးကွၢ်ကၠိဝဲဒၣ်လၢ အအံၤန့ၣ် ထံၣ်ဝဲဒၣ်လၢ ဖံမုၣ်မဲဟံၣ်ဖျၢၣ်နၤဧၢ, ထံၣ်ဖံမုၣ်မဲဟံၣ်ဖျၢၣ်ဒီး ဆိကမိၣ်ဧၢ ကလဲၤပိာ်ဃီလၢဖံမုၣ်မဲဟံၣ်ဒ်နၤ, မ့ၢ်ကမုာ်ညီဧါ, ပှၤဖဲလီၤအဝဲလဲၤ, အဝဲလဲၤမိၢ်ကျိ, မိၢ်ကျိ မိၢ်ကျိလဲၤတုၤလီၤဒီးပှၢ်နၤ, အဝဲဆ့ၣ်နီၤလၢ ဖံမုၣ်မဲဟံၣ်ဖျၢၣ်န့ၣ်, ဖံမုၣ်မဲဒၣ်ဒီးဒုးအဟံၣ်န့ၣ် ပှၢ်ဃးပြဲးလီၤ, ဖုဒါအိၣ်လၢန့ၣ်တက့လ့တက့ အကျူအိၣ်လၢန့ၣ်တဘိလ့တဘိလီၤ, ဟံၣ်လၢ်သဲးအိၣ်လၢန့ၣ်တခဲလ့တခဲလီၤ, ဒီးအဝဲဆ့ၣ်နီၤပိာ်ဝဲဃဲၤန့ၣ် အကျ့, ကျ့, ကျ့, ကျ့ကၠိလီၤဒီး ဒီးဖံမုၣ်မဲဆိကမိၣ်ဒီးမတၤဂၤကဒီးလဲၣ်နၤ, ဟဲပိာ်ဒီးဃဲၤပိာ်ဒီးကျါလၢဟံၣ်ဖျၢၣ်, ပှၤဖံမုၣ်မဲကွၢ်ကၠူၣ်လီၤတၢ်ဃဲၤ, ဖဲကွၢ်ကၠူၣ်တၢ်ဒီး အဝဲထံၣ်လၢစီၤပၤဒီး, ဒီးဆိကမိၣ်အပြုၢ်လၢ်, ဒီးစီၤပၤတဂၤဒီးကလဲၣ်နၤ, ဟဲပိာ်ဒီးဃဲၤပိာ်ဒီးကျါလၢဟံၣ်ဖျၢၣ်, တၢ်အံၤဒီးစီၤပၤဒီးကမၤသံပှၤဒံၣ်ပှၤဖိဒီးတၢ်အံၤ, တၢ်အံၤဒီး ဟဲဘၣ်ဒီးလၢဟံၣ်ဖျၢၣ်, ပှၢ်ဖဲလီၤဒီးတဲဝဲဒီးစီၤပၤ, ဒီးနတၢ်အံၤဒီးနမၤဒီးလၢယဟံၣ်ဖျၢၣ်ဒီးကလဲၣ်နၤတၢ်အံၤ, သီၣ်ကျ့ကျ့ကျါကျါဒီး, တဲဝဲဒီးဖံမုၣ်မဲဧၢ, တဲဝဲဒီးတၢ်အံၤဒီး တဒံးဘၣ်ဂၤဘၣ် တဲဝဲဒီး, ဟးပိာ်ဃဲၤပိာ်ကျါလၢပှၤဟံၣ်တဖျၢၣ်တဖျၢၣ်ဒီးတမုာ်ဘၣ်ယၤနီတဖျၢၣ်ဘၣ်တဲဝဲ, ပှၢ်ဟဲပိာ်ဃဲၤလၢနဟံၣ်ဖျၢၣ်လၢ်ဒီး ဒီး မုာ်ဘၣ်ယၤခုၣ်ဘၣ်ယၤဂ့ၤ တဲတဲဝဲ, ပှၤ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  ဖံမုၣ်မဲဧၢ ယကပိာ်နီၣ်ဃဲၤနီတတီၤဖိဝဲတဲဝဲ ဖဲန့ၣ်လီၤဖံမုၣ်မဲတဲတဘၣ်လၢၤဒီး တဲဝဲဒီးစီၤပၤဧၢ, ဒီးတၢ်လီၢ်လဲၢ်တၢ်လီၢ်ထီဒီးနီၤ, ယဲယဟံၣ်တဂ့ၤဟံၣ်တဝါဘၣ်, တဲဝဲစီၤပၤမၤလၢယဟံၣ်ဖျၢၣ်တဂ့ၤ တၢ်တဲအီၤ, တဲဝဲဖံမုၣ်မဲ ယကပိာ်ညီဖဲလီၤ, ဒီးအဝဲပိာ်ဝဲဃဲၤန့ၣ် ဝဲပိာ်တပိာ် ပိာ်တပိာ် ပိာ်ပိာ်ပိာ်ဝဲတတီၤဖိလီၤ ပှၤဘၣ်ဒီးဒုးလီၤဘှံးထီၣ်ညါ, လီၤဘှံးထီၣ်လီၤ တဲဝဲ ဒီးဖံမုၣ်မဲ ပှၤမိၣ်သးအီလၢထံလဲၣ် ပှၤမိၣ်သးအီလၢထံဒီး အဝဲကလဲၤထီၣ်လၢပှၤဃီလဲၣ် စီၤပၤန့ၣ်, ဝဲကလဲၤထီၣ်လၢပှၤဃီဒီး ဖံမုၣ်မဲတဲအီၤ တၢ်လံၤစီၤပၤဧၢ, ဟဲထီၣ်တဂ့ၤ ဟဲထီၣ်တဂ့ၤ ပှၤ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 နီၤ, ဖံဟံၣ်ဒုး တကျၢၤတဃိဘၣ် တဲဝဲ, ကျူဒီးအိၣ်လၢန့ၣ်ဘိလ့ဘိ ဖုဒါဒီးအိၣ်လၢန့ၣ်ဘ့ၣ်လ့ဘ့ၣ်, နီၢ်ဘၣ်ဃးလၢဟံၣ်ခိၣ်ဒီးအိၣ်လၢန့ၣ်ခဲလ့ခဲလီၤ တဲဝဲအံၤ, ဟဲထီၣ်တဂ့ၤ စီၤပၤန့ၣ် ဟဲထီၣ်ဒုး ပှၤပှၤပှၤနၤဝဲဒုး, နခီၣ်ကလီၤဖူကလီၤဖီ နကဘၣ်ဒိဘၣ်ထံးဒီး ဟ့ၣ် စီၤပၤဟီဒုးဒီးဘၣ်ဒီးဒုးတၢ်ထီၣ်ဘၣ်သူၣ်အသးအံၤလဲၤသ့ၣ်ညါဘၣ်, တဲဝဲ တလိၣ်ဘၣ် ယကစၢ်ကလဲၤထီၣ်လီၤတၢ်ဖံဧၢ, ဒီးဖဲလီၤအဝဲလဲၤထီၣ်, လဲၤထီၣ်ဖြီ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  လဲၤထီၣ်တုၤလီၤ ပှၤဘျၢထီၣ်ဝဲထံန့ၣ် ဘျီန့ၣ်, ဘျၢထီၣ်ဝဲထံလၢထံဒဲးနုၢ်ပူၤဝံၤလီၤ အဝဲကအီလီၤဝဲထံဒီး, အဝဲအီလီၤထံဒီး ယူလီၤဝဲထံထံတထံၣ်န့ၣ်နီၤ မ့ၢ်အကီၢ်လီၤကတၢ်ယဲလဲၣ် သ့ၣ်ညါဘၣ်, ပှၤကသါဝဲတန့ၢ်လၢၤဘၣ်န့ၣ် စီၤပၤန့ၣ် ပၢနၤဝဲကုၢ်ကသါ ကုၢ်ကသါ ကုၢ်ကသါ ကုၢ်ကသါဝဲတတီၤဖိလီၤ ပှၤ မၤသးဝဲကသါဖျိလီၤညါနၤဧၢ, ယူလီၤက့ၤထံတခါန့ၣ်န့ၣ်ညီဒီး, ပၢဒီးတဲဝဲတၢ်ဖံဧၢဒီး, အီထံတခါသးလီၤကတ့ၢ်ဒ့ဘိကသံဂီၢ်တဲဝဲ, ဒီးသ့ၣ်ညါ တဲဝဲဒီးတၢ်လံၤစီၤပၤ ဒီးနအီထံဒီးအီကၠီဒီယၤ, ပှၢ်ဖဲလီၤဒီးအဝဲဟးကွၢ်တၢ်ကလံၤကလး ကလံၤကလးလီၤတဲဝဲ ဒီးတမ့ၢ်ဘၣ်တဲဝဲ, ယဲဖံမုၣ်မဲ, ဒီးကလဲၤဝဲလီၤကွၢ်လၢနဒၢးခါပူၤစဲးနၤ, ဒီးလၢဒၢးခါပူၤအီၤဒီးတၢ်အိၣ်ဒၣ်ဒီး ဖိသၣ်တဂၤ, ဖိသၣ်တဂၤဃီလၢစီၤပၤလီၢ်ကီၢ်ဝဲတဂၤန့ၣ်, နၢၤစီၤပၤတဂၤန့ၣ်, ဒီးဖဲဖဲလီၤန့ၣ်နီၤ, ဘၣ်ဃးလၢ အဝဲဒၣ်စီၤပၤန့ၣ်ဒီး ဖံမုၣ်မဲတဲအီၤဒီး စီၤပၤဧၢ, လဲၤလီၤတက့ၢ်, ကဲကီးနခီၣ်ကလီၤပူၤကလီၤဖီအံၤ, ယံာ်ဘျၢၣ်ဒီး တထံၣ်တတၢ်တနၤဘၣ်, တဲဝဲစီၤပၤဧၢ, တကြၢးတတၢ်နၤဘၣ်, ဟံၣ်တဂ့ၤဟံၣ်တဝါဘၣ်. တဂ့ၤတဝါဘၣ်ဆိ, တဲဖံမုၣ်မဲ ယကလဲၤ. ပှၤဖဲလီၤဒီး အဝဲဒၣ်န့ၣ် အုၣ်ထီၣ်ကရဲဒီး ယီၢ်လီၤခီၣ်တခါဒီး လၢဖံမုၣ်မဲခါပူၤန့ၣ်, မ့ၢ်ဝဲလဲၣ် နဘၣ်ဃးလၢဖံမုၣ်မဲအဖိတဂၤန့ၣ်နီၤ, ဖီထီၣ်ဝဲဒၣ်ဟု နစီၤပၤတဂၤန့ၣ် ခီၣ်ဒ့န့ၣ် အါ, စီၤပၤကွၢ်လံဘၣ်လၢဖိသၣ်ဒီး, ဒီးတဲဖံမုၣ်မဲဧၢ, ဒီးနလံၤဂီၢ်တၢ်အံၤ, နဖိဂီၢ် တဲဖံမုၣ်မဲ ပၢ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  တဲဝဲ, ကဲခီၣ်ဒ့ဆါတၢ်လံနၤ, ပျါ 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 တဲဝဲ, ဖုလံၤဧၢ ပျါ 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 ပျါနၤ. ပှၤဖဲလီၤဖိသၣ်တဂၤန့ၣ် တဘျီန့ၣ် အတၢ်ပျၢ်က့ၤအီၤလီၤ, ပျၢ်က့ၤဝဲဒ်ဂီၢ်န့ၣ် စီၤပၤအခီၣ်န့ၣ်နီၤ, အိၣ်တ့ၢ်မးဝဲဒၣ်ဒီး ဖိသၣ်တဂၤန့ၣ် စုညါသးတခီနၤဧၢ, ပှၤ စီၤပၤဒုးသ့ၣ်ညါလံ တဘျီဒီး ပှၤလၢကနၢၤယၤဒုး ပှၤဝဲလီၤတံၢ်လံနၤ. ဖဲဖဲလီၤဒီး ဘၣ်ဃးလၢ ဝဲဒၣ်စီၤပၤန့ၣ် ဟဲက့ၤဆ့ၣ်နီၤလၢဖံမုၣ်မဲအကပၤန့ၣ် တဲဝဲကဲ အဝဲဒၣ်ဖံမုၣ်မဲဧၢ, တဘျီညါဒုး တၢ်လီၤတိၢ်လီၤဆီလၢၤဘၣ်, တဲဝဲ, နၤဒုးနကဘၣ်အဲၣ်က့ၤဒံးယၤလီၤ. ပၢ ဖံမုၣ်မဲတၢ် အမဲန့ၣ် အိၣ်ဒုးအိၣ်ဒံး နာ်က့သ့ၣ် တၢ်မ့ၢ်လၢအိၣ်လၢပှဲၤလၢၤဘၣ်နီၤ. ဖံမုၣ်မဲတဲအီၤဒီး တၢ်လံၤစီၤပၤဧၢ, ခွံတလၢ် တၢ်တဲဖျၢၣ်တဲလီၤတဂ့ၤ တဲဝဲ, ပှၤပဝဲဒီးပမုၣ်ကမဲဒီးနီၤ ပသူၣ်ပှၢ်ပသးပှၢ်လံဒီးဒီး လဲၤအဲၣ်ကဒီးလၢနၤဒုးခွံတလၢ် တဲဝဲ. တၢ်လံၤစီၤပၤဧၢ, ခွံတလၢ်တဲဟါကန့ၣ်တဂ့ၤ. အါ, ဖံမုၣ်မဲဧၢ, တဲဝဲ နဘၣ်ကဲယမါ တဲဝဲ, က့ၤပိာ်ယခံတခီအံၤ နဖိဒုးယကိးလၢယဖိလီၤ. ဖဲလီၤဒီး ဖံမုၣ်မဲန့ၣ် မၤတဘၣ်လၢၤဒီး အါ, ဂ့ၤလိာ်စီၤပၤတထံၣ်တထံၣ်ဒီး စီၤပၤတဲဘၣ်အဲၣ်ဒံးယၤ, ဂ့ၤလိာ်တထံၣ်တထံၣ်ဒီး စီၤပၤတဲဘၣ်အဲၣ်ဒံးယၤလီၤဒီး မၤတဘၣ်လီၤ. ဖဲလီၤ ဖံမုၣ်မဲကၠီၤထီၣ်ဝဲဒၣ်အဖိန့ၣ်, ကၠီၤထီၣ်ဝဲဒၣ်အဖိလီၤန့ၣ်နီၤ ဘၣ်ဃးလၢ ဖံမုၣ်မဲန့ၣ်ဒီး လဲၤပိာ်က့ၤဝဲစီၤပၤခံန့ၣ်, လဲၤပိာ်က့ၤဝဲစီၤပၤခံတုၤလီၤ မ့ၢ်ဘၣ်တဲဒုး တဘျီန့ၣ် စီၤပၤန့ၣ် ပာ်ကဲက့ၤဝဲဒၣ်ဖံမုၣ်မဲလၢအမါန့ၣ်နီၤ. ဒီးမ့ၢ်လၢတၢ်ဖိသၣ်တဂၤနီၤဒီး အဝဲဒၣ်စီၤပၤန့ၣ် ပာ်ကဲက့ၤဝဲဒၣ်လၢအဖိခွါ, ဒီးကိးဝဲလၢဖိခွါ, ဖိခွါ, ဖိခွါ, ဖိခွါယဲန့ၣ်. ဒီးဖဲန့ၣ်အီၤဒုးဒီး စီၤပၤဒီးမ့ၢ်မံဃုာ်ဒီးဖံမုၣ်မဲဧါ တမံဃုာ်အီၤဒုးဒီးသ့ၣ်ညါဘၣ်. ဘၣ်သ့ၣ်သ့ၣ်န့ၣ် အဝဲမၤဝံၤတၢ်မံၤယဲလီၤမး. ဒီးအဝဲဒၣ်ကွၢ်လုၢ်ဒိၣ်ထီၣ်ဝဲဒၣ်ဖိသၣ်တဂၤန့ၣ်န့ၣ်နီၤ, တနံၤဘၣ်တနံၤ, တနံၤဘၣ်တနံၤ, တလါဘၣ်တလါ, တလါဘၣ်တလါနၤဧၢ, ဒီးပမ့ၢ်ဘၣ်တဲလၢဖုန့ၣ်နီၤ, စီၤပၤန့ၣ်ကွၢ်ဝဲဒၣ်ဖိဃဲဖိတဂၤန့ၣ်ဒုး အတၢ်န့ၣ်တုၤထီၣ်လၢ အသးနံၣ်န့ၣ်အိၣ် 15 နံၣ်ဖဲဖဲနၤဧၢ. တုၤမ့ၢ်လၢအသးနံၣ်အိၣ် 15 နံၣ်လီၤဒီး ပှၤဖိသၣ်ခွါကြၢးန့ၣ်အဖျါဒုး, နာ်က့သ့ၣ်ဒုး အကဲဒုးကဲဖိသးလီၤနၤ. မ့မ့ၢ်လၢကစီၤပၤအဖိခွါခံဂၤန့ၣ်ဒုး လိၣ်တဲလၢၤဘၣ်, ဖိသၣ်ခွါကြၢးလီၤ. အသးနံၣ်ဒုးကအိၣ်လၢ 20 ဘျဲၣ် 25 တခွ့တခီန့ၣ်နၤဧၢ. ဒီးတၢ်န့ၣ်သ့သ့ဘၣ်ဘၣ်ဒီးက့ၤနၤ, ဘၣ်ဃးလၢကစီၤပၤန့ၣ်နီၤ, အပုၢ်အိၣ်တဂၤဒီးက့ၤနၤ, လၢအယံၤန့ၣ်, အပုၢ်တဂၤန့ၣ် တၢ်ကွဲးန့ၢ်အီၤလံာ်တဘ့ၣ်နၤဧၢ, တၢ်ကွဲးန့ၢ်အီၤလံာ်လီၤဒီး ကစီၤပၤန့ၣ် အုၣ်ထီၣ်ဝဲဃဲကလး, အုၣ်ထီၣ်လီၤဒီး ပှၤပုၢ်န့ၣ်ကွဲးန့ၢ်အီၤကဲ တဲဝဲ, ကၠီဧၢ, ခဲခဲဒုး နၤတဲဝဲ, ဘၣ်ဃးလၢ အဝဲဒၣ်ယခူယဝ့ၢ်ဒုး ကဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလီၤ တဲဝဲ, ကၠီဧၢ, တမံၤဂ့ၤတမံၤဒီး နဆှၢန့ၢ်ကွၢ်ယၤနခ့နပှၤနပျဲၢ်နဘီၣ်, မ့မ့ၢ်ဘၣ်ဒီး နဆှၢန့ၢ်ကွၢ်ယၤနဖိခွါလၢ ဒုးတၢ်ဖျဲးဖျဲးခံဂၤန့ၣ်တထံၣ်မး တဲဝဲ. အဃိန့ၣ် ကၠီဧၢ တဲဝဲ, လိၣ်ဘၣ်နတၢ်မၤစၢၤပှၢ်တၢၢ်လီၤ ခဲဒုး တယံာ်တမီၢ်ဘၣ်ဒုး ပှၤကဟဲဒုးယၤလီၤ တဲဝဲ, ဆှၢဃီၤနဖိခွါ ဆှၢဃီၤနပျဲၢ်မ့ၢ်ချ့ တဲဝဲ ကၠီဧၢ. အါ, တုၤမ့ၢ်လၢအဝဲဒၣ်ကစီၤပၤန့ၣ် ထံၣ်လီၤလံာ်ကဲကဲန့ၣ်ဘျီဒုးဒီး ကိးဃီၤဝဲဒၣ်ဖိခွါခံဂၤန့ၣ်, ဝဲကိးဃီၤဝဲဒၣ်ဖိခွါခံဂၤန့ၣ်လီၤဒီး ဖိခွါခံဂၤန့ၣ်ဟဲလီၤနၤဧၢ. ဖိခွါခံဂၤန့ၣ်ဟဲတုၤလီၤန့ၣ်နီၤ တဲဝဲဒီးပၢ်, ဒီးနကိးဝဲဘၣ်လဲၣ်နၤ. တဲဝဲဖိခွါဧၢနီၤ, တဒံးဘၣ်ဂၤဘၣ် တဲဝဲ, ဘၣ်ဃးလၢနဖါတံၢ်ဒုး ခဲခဲဒုး လီၤဘၣ်တၢ်ကီတၢ်ခဲ, အဃိန့ၣ်န့ၣ်နီၤ သုဒီပုၢ်ဝဲၢ်ခံဂၤဒုး ယတယာ်ဒုး ဘၣ်ဃးလၢတၢ်ဒုးတၢ်ယၤဒုး သုဒုးကနၢၤလီၤ. အဃိန့ၣ်နီၤ လၢသုဖါတံၢ်အခူအဝ့ၢ်န့ၣ် ပှၤကဟဲဒုးသုဖါတံၢ်လီၤ တယံာ်တမီၢ်ဘၣ်န့ၣ်. အဃိန့ၣ်န့ၣ် သုဒီပုၢ်ဝဲၢ်ခံဂၤန့ၣ် ကတဲာ်ကတီၤထီၣ်သုချံသုပျၢ် သုကျိၤနီၤ, အဃိန့ၣ် လဲၤဒုးစၢၤသုဖါတံၢ်တၢ်. အါ, မ့ၢ်လီၤဖိခွါခံဂၤန့ၣ်ဒီး တဲအီၤအၢဒီးပၢ်, ဘၣ်နီတမံၤဘၣ်, ပလဲၤခံဂၤသ့ၣ်သ့လီၤ တဲဝဲ. ဒီးဖဲန့ၣ်န့ၣ်နီၤ ဘၣ်ဃးလၢ အိၣ်ဒၣ်ဖိၣ်ဃဲန့ၣ်နီၤ နၢ်ဟူဝဲဒီး ဖိၣ်ဃဲနၢ်ဟူဝဲလီၤဒီး ပှၤတဲဝဲအါ, ပၢ်, ဒီးယကလဲၤယဲၢ်တဲဝဲ, ယလဲၤဟု ယကၠီတအဲၣ်အီၤ. တဲဝဲဒီးသ့ၣ်ညါ တဲဝဲဖိခွါ ဒီးနကးကွၢ်လၢနကၠီခံဂၤယါ. ဖဲလီၤန့ၣ်နီၤ တဲဝဲဒီးကၠီ, ယဲ ကၠီယလဲၤပိာ်နခံသုတအဲၣ်အီၤ, ပှၤအဲၣ်ဒိးလဲၤနၤတဲဝဲ, တၢ်ဒုးတၢ်ယၤတဲဝဲထံၣ်ဘၣ်နီတဘျီဘၣ်, ဒီးကလဲၤဒုးစၢၤတၢ်ယဲတဲဝဲ. အါ ကၠီတဲဝဲဒီးသ့ၣ်ညါပုၢ်ဒ့, ဒီးနမ့ၢ်အဲၣ်ဒိးလဲၤအီၤဒုဒီး, နလဲၤပိာ်ပခံသ့လီၤ တဲဝဲပုၢ်ဒ့. တဲဝဲကၠီ, ဝဲနမ့ၢ်အဲၣ်အီၤဒုဒီး, ခိးခိးခိးတဲဝဲ, ယကက့ၤဟံးန့ၢ်ဘၣ်ဃးလၢယဒီဖိတဘ့ၣ်ယဲ. ဖဲလီၤမၤဘၣ်, ပှၤတဒုးကၠီကျိအီၤန့ၣ်, ဒီးဖဲလီၤဒုဒီး, အဝဲဒၣ်န့ၣ်က့ၤဟံးန့ၢ်ဝဲဒၣ်ဒီတဘ့ၣ်နီၤ, ဒီတဘ့ၣ်န့ၣ်န့ၣ်နီၤ, ဘၣ်ဃးလၢဒီသူဒီပူၤလီၤဒီတဘ့ၣ်န့ၣ် ကဲဝဲဒၣ်, ဒ်သိးဒီး, နီၣ်ယိၤသံနီၣ်ယိၤမူမး အဘီအဒီဘ့ၣ်န့ၣ် ဒီးဖဲလီၤဒုဒီး, ဝဲက့ၤန့ၢ်ဝဲဃဲ က့ၤန့ၢ်ဝဲဝံၤလီၤဘၣ်ဃးလၢ, အကၠီန့ၣ်ကတဲာ်ကတီၤထီၣ်သးဝံၤလီၤ ပှၤတဲဝဲဖဲလဲၣ်, ပုၢ်ဒ့, ဝဲနက့ၤဟံးန့ၢ်နတၢ်ဖိတၢ်လံၤဝံၤလံဧါ. တဲဝဲ, က့ၤဟံးဝံၤလံ က့ၤဟံးဝံၤလံကၠီဧၢ. မ့မ့ၢ်ကဲနီၤကဲပုၢ်ဒ့, နီၤပကလဲၤလီၤတၢ်ဆၢကတီၢ်တအိၣ်ဘၣ်. ဖဲဖဲန့ၣ်ဘျီန့ၣ်နီၤ, ဘၣ်ဃးလၢ, အသုဒီပုၢ်ဝဲၢ်သၢဂၤန့ၣ်ဒီး, ဘါလီၤဝဲဒၣ်အပၢ်တဂၤသၢထံၣ်တဂၤသၢထံၣ်ဝံၤ, ဘျီဒုဒီး, ထွဲထီၣ်ဝဲဒၣ်အခီၣ်န့ၣ်လဲၤဝဲဒၣ်တၢ်န့ၣ်နၤဧၢ. ဒီးသုဒီပုၢ်ဝဲၢ်သၢဂၤန့ၣ်နီၤ လဲၤတလဲၤ, လဲၤတလဲၤ, လဲၤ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 ဝဲတတီၤဖိလီၤန့ၣ်, ပှၤလဲၤတုၤဝဲဒၣ်လၢ, ဖုသးပှၢ်တဂၤဟံၣ်နၤ. လဲၤတုၤလၢဖုသးပှၢ်တဂၤန့ၣ်ဟံၣ်န့ၣ်နီၤ ဖုသးပှၢ်န့ၣ်အိၣ်တဂၤလီၤ အိၣ်လၢဟံၣ်ပူၤန့ၣ်နၤ. ဒီးဖဲလီၤဒီးဘၣ်ဃးလၢအကၠီန့ၣ်တဲဝဲ, အိၣ်, ပုၢ်ဒ့ဧၢ, ဒီးတၢ်ဒုး, ဟဲဒၣ်ဒုးတၢ်ဘၢၣ်စၢၤဒုးဖးယံာ်တဲဝဲ လီၤဘဲထီၣ်ယံာ်တဲဝဲ, ဒီးတၢ်ဒုးပကဘၣ်လဲၤထီၣ်အိၣ်ဘှံးအိၣ်သါဖဲ ပှၤဟံၣ်ဖျၢၣ်ပူၤကိးပူၤဒီး, ပကဘၣ်အီၣ်မ့ၤအီထံညီဖဲယၤဒုးနၤ, တဲပုၢ်ဒ့. အပုၢ်ဒ့ခွါဒီးတဲအီၤဒီးသ့ၣ်ညါကၠီ, ဒီးကွၢ်လၢနၤယၤ, နမ့ၢ်လဲၤထီၣ်ဒီးပလဲၤဒီး, နမ့ၢ်လဲၤဒီးပလဲၤ တၢ်တဲအီၤ. ဒီးဖဲလီၤဒီးသၢလဲၤထီၣ်န့ၣ် လဲၤထီၣ်ဝဲတုၤလီၤဒီးပှၤတဲဝဲဖဲလီၤဖု, ဒီးအိၣ်တဂၤလီၤတဲဖုဧၢ. အိၣ်တဂၤလီၤမးတဲဖုလံ. ပၢ်ဒီးသုသၢသုကလဲၤက့ၤဖဲလဲၣ်နၤတၢ်အံၤ. တဲဝဲဖုနီၤ ခဲကဲဒုး, ဘၣ်ဃးလၢယဖါတံၢ်ယဲတဲဝဲ, ယဖါတံၢ်န့ၣ်နီၤ လီၤဘၣ်တၢ်ဒုး ပှၤကဟဲဒုးအီၤ, အဃိန့ၣ် ပဝဲဒၣ်သၢဂၤန့ၣ်နီၤ ပကလဲၤဒုးစၢၤတၢ်ဟဲ, တဲဝဲဖုဧၢ. ဖဲဖုသးပှၢ်န့ၣ်တဲအီၤ သုသၢဂၤဒုး သုကလဲၤဒုးတၢ်ဒုးမ့ၢ်လံ တဲဝဲနီၤ. ဒီးဖုကွၢ်ဒုး, သုဒုးကဲဒ်သိးဒီးသုးခိၣ်သုးနၢ်ကီဒဲးလီၤ. သနာ်က့သ့ၣ်န့ၣ်နီၤ ဖုသးပှၢ်တဲအီၤ, တၢ်လၢသုးဖိမ့ၢ်န့ၣ် အါတက့ၢ်နီၤ မ့ၢ်ပိာ်လိာ်သးခံသၢဂၤဂ့ၤ လွံၢ်ဂၤဂ့ၤ, ယဲၢ်ဂၤဂ့ၤ ဃုဂၤဂ့ၤန့ၣ်နီၤ ကဘၣ်အိၣ်ဒီးအခိၣ်တဂၤ တၢ်တဲအီၤ. ကဲ, ပှၤကညီလၢအခိၣ်တဂၤန့ၣ်ဒီး သုသၢဂၤကျါန့ၣ် ကဲမတၤလဲၣ်နၤ. အပှၤမ့မ့ၢ်လၢဖိၣ်ဃဲန့ၣ်နီၤ တဲထီၣ်ဝဲယၤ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 , ယၤဖုယၤ, အခိၣ်အခိၣ်အခိၣ် ယၤလီၤယၤလီၤယၤလီၤဖု. ဖဲဖဲလီၤဒီးဘၣ်ဃးလၢအကၠီခံဂၤန့ၣ်နီၤ, ကွၢ်ဃီၤဝဲဒၣ်အပုၢ်ဒ့ခွါန့ၣ် ဝါကလၤနၤဧၢ. ဒီးဆိကမိၣ်လၢသးပူၤဒီးပုၢ်ဒ့ခွါတၢ်ဒီး ဟဲကိးကမၣ်ဘၣ်ကမၣ်ယၤဒီးနၤ, တဲတၢ်တချုး, တဲထီၣ်ဆိလၢတၢ်မဲာ်ညါအပှၤ, တဘျီန့ၣ် အသုန့ၣ် အဝံထီၣ်ကဒီးအကျိအဝၣ်န့ၣ်နၤဧၢ. ဝံထီၣ်ကဒီးအကျိအဝၣ်လီၤ ပှၤစံၣ်လီၤထၢၣ်လဲၤလီၤနၤ. ပၢ်သးထီၣ်ဝဲဒၣ်အပုၢ်ဒ့ခွါနၤဧၢ. ဒီးဖဲမ့ၢ်လၢဖုသးပှၢ်န့ၣ် ဖုသးပှၢ်န့ၣ် ကွၢ်ထွဲဝဲဒၣ်အကၠီခံဂၤန့ၣ် အခံဘျးကလၤနၤဧၢ. ကွၢ်ထွဲဝဲဘျးလီၤဒုဒီး ဖုသးပှၢ်န့ၣ်တဲဝဲကဲဖုလံ, နဲမး နကစံၣ်လီၤနကလဲၤလၢ်. အါ တဲဝဲဖု ယၤဒုးလဲၤဘၣ်ဖု တဲဝဲ, နီၢ် ယကအီၣ်မ့ၤအီထံ အိၣ်ဘှံးအိၣ်သါ, မ့ၢ်ဝံၤမးဒီး ယကလဲၤလီၤ တဲဝဲ. ပှၤခံဂၤန့ၣ်တလိၣ်ဘၣ် တဲဝဲဖု, ယလူၤချုးလီၤ. ဖဲလီၤဒီးဖုသးပှၢ်န့ၣ်နီၤ မ့ၢ်ဘၣ်တဲန့ၣ် မၤကိၢ်ထီၣ်က့ၤဝဲဒၣ်တၢ်သူဟီၣ်ဘီၣ် တစဲးဖိတမှဲးဖိလီၤ တဲဝဲအံၤ ဖုလံ အီၣ်မ့ၤအီၤ. ဖဲဖဲလီၤဒီးအီၣ်ဝဲမ့ၤနၤဧၢ ဖိၣ်ဃဲန့ၣ်, ဖိၣ်ဃဲအီၣ်မ့ၤ, အီၣ်ဒီးအီၣ် အီၣ်ဒီးအီၣ် အီၣ်အီၣ်ဝဲတတီၤဖိ အီၣ်ဝဲဝံၤလီၤဒီးပှၤ, တဲဝဲဖုဒီး တဲဝဲတၢ်အံၤ ထးခိၣ်ဆံၣ်ဘီ တဲဝဲ အဲၣ်ဒိးအီၣ်လၢ တဘျုးနမီၢ်လဲၣ်. ဒီးတဲဝဲဖုလံဒီး ဖုဒုးတဘျုးအိၣ်ဝဲ, ပှၤဖဲလီၤဒီးအဝဲဒၣ် ဖုသးပှၢ်န့ၣ်က့ၤ ဟံးနီၣ်န့ၣ် လဲၤဟံးနီၣ်လီၤဒီး အဝဲဒၣ်န့ၣ် အီၣ်ထီၣ်တဘျုးတၢ်ယါလီၤဒီးပှၤ, ဖုသးပှၢ်န့ၣ်တဂၤန့ၣ်နီၤ တၢ်တဲအီၤကဲဖုလံဧၢ, အါ ဖုကွၢ်ဒုးဘၣ်ဃးလၢနကၠီခံဂၤန့ၣ် သူၣ်ဒိၣ်ထီၣ်သးဒိၣ်ထီၣ်နၤလံ, တၢ်တဲအီၤ. အဃိန့ၣ်န့ၣ် တဲဖုလံ, ဖုကွၢ်လၢနၤဒီး ပှၤတၢ်ကူၣ်ဘၣ်ကူၣ်သ့ဒုးလၢပှဲၤလီၤ. အဃိန့ၣ်ဒီးတဲဝဲ နလဲၤဒုးစၢၤနဖါတံၢ်တၢ်မ့ၢ်နၢၤဘျီန့ၣ် တဲဖုလံဧၢ, နဘၣ်အီၣ်မ့ၤဖဲန့ၣ်ဘၣ် တဲဝဲ, နမ့ၢ်အီၣ်မ့ၤဖဲန့ၣ်ဒုး ဘၣ်သ့ၣ်သ့ၣ်န့ၣ် ပှၤလၢသူၣ်က့ၣ်သးက့ၣ်နၤ, ဒ်သိးဒီးနကၠီန့ၣ်နီၤ ကဘုၣ်နၤဒီးကသံၣ်ကပၢ်သ့တဲဝဲ. အဃိန့ၣ် ဟဲက့ၤအီၣ်မ့ၤလၢဖုဟံၣ်အံၤအီၤ, ဖုကအိၣ်ခိးနၤ တၢ်တဲအီၤ. ဒီးတဲဖု ဘၣ်နီတမံၤဘၣ် တဲဖု, ဒီးနမ့ၢ်တဲကဲကဲန့ၣ်ဟီဒုဒီး ယကဟဲက့ၤအီၣ်မ့ၤဖဲလီၤ. ဒီး ဖဲဖဲန့ၣ်ဘျီဒီးပှၤနၤ ဘၣ်ဃးလၢအဝဲဒၣ်ဖိၣ်ဃဲန့ၣ် ယၤအီၣ်တဘျုးတၢ်ယါဝံၤ တဲတကိးဒီးအဝဲဒၣ်ဖုဝံၤလီၤဒီး အဝဲတဲဝဲကဲဖု ယကလဲၤလီၤတဲဖု အၢဒီးဖုလံ တဲဝဲလဲၤဂ့ၤယၤ ပှၤဖဲလီၤအဝဲညိလီၤထၢ ညိလီၤထၢလီၤလဲၤလူၤက့ၤဝဲကၠီန့ၣ်နၤဧၢ လဲၤလူၤဝဲတတီၤပှၤ ပှၤဘၣ်ဃးလၢအကၠီန့ၣ်လဲၤဘိးကတုၤလၢအဖါတံၢ်အဝ့ၢ်န့ၣ်နီၤ ဒီးအဝဲန့ၣ်လဲၤလူၤဝဲဒၣ်ကၠီချုးလီၤ လဲၤလူၤအကၠီချုးလီၤ ပှၤတဲဝဲကၠီ အိၣ်ခိး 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 ပှၤကၠီဒုးသးဒိၣ်ထီၣ်လံဒီး ပှၤကၠီတအိၣ်ခိးဘၣ် အဝဲလဲၤဝဲန့ၣ်နၤဧၢ ဝဲလဲၤဝဲတုၤလၢ အဖါတံၢ်အိၣ်နၤဘျီန့ၣ် မ့ၢ်ဘၣ်တဲန့ၣ် လဲၤတုၤလၢအဖါတံၢ်အိၣ်ဘျီန့ၣ်နီၤ ပှၤအကၠီဒုး ပှၤထံၣ်ညီနုၢ်အီၤဒီး ပှၤပာ်ဒိၣ်ပာ်ထီဝဲ ဖဲဖဲလီၤဒီး အဖါတံၢ်န့ၣ်တဲအီၤဖိလီၤ ဖိဒိၣ် ဒီးနဟဲကိးဒီး ဝဲဒၣ်ပှၤဖိသၣ်တဂၤ တဲဝဲပှၤဖိသၣ်တဂၤဒီး ကဲဝဲဒၣ် ယပၢ်အဖိခွါ တဲဝဲ တဲဝဲ နပၢ်ဒီးအဖိခွါအိၣ်ဆံးလီၤ လီၢ်ခံတဂၤ နကွၢ်အသးနံၣ်နမး နထိၣ်တြီၤကွၢ်ဒီးကအိၣ်ကၢ်ဆၢကတီၢ်ဖဲ နတယာ်ဘၣ်န့ၣ် တၢ်တဲအီၤ တတဲဝဲလိၤလိၤဘၣ် ဒီးတတဲပျးဝဲယဘၣ် လၢအပၢ်န့ၣ် ကွၢ်လုၢ်ဝဲဒၣ်အဖိအဲၣ်ဝဲဒၣ် ဖံမုၣ်မဲာ်န့ၣ်မးဒီး ဒီးဖဲလီၤန့ၣ် ဘၣ်ဃးလၢအဖါတံၢ်န့ၣ်တဲဝဲဒီး ဖိဒိၣ် နသုဟဲတၢ်အံၤဒီး မ့ၢ်ကဲန့ၣ်ဒီး သုဟဲသၢဂၤ သုဟဲသၢဂၤဒီး တၢ်လၢပှၤသုးဖိမ့ၢ်န့ၣ် ဖါတံၢ်တဲအီၤအိၣ်ဒီးအခိၣ်အနၢ်မုာ် တဲဝဲ ဖိဒိၣ် အဃိန့ၣ်ဒီး သုသၢဂၤအံၤန့ၣ် အခိၣ်ဖဲလဲၣ်ဂၤလဲၣ်နၤ ဖိၣ်ဃဲနၢ်ဟူဒီးလံဒီး ဖိၣ်ဃဲနၢ်ဟူဘျီန့ၣ်နီၤ အဝဲတဲဝဲ အါ ဖါတံၢ် ဖါတံၢ် ယၤလီၤ ယၤလီၤ အံၤအခိၣ် အခိၣ် အခိၣ်န့ၣ်ယၤလီၤ တဲဝဲဖါတံၢ်ဧၢ အါ တဘျီန့ၣ် အကၠီန့ၣ် အပှံၢ်ထီၣ်တၢ်ဒိၣ်ဒီးနၤဧၢ ကၠီဒီးမၤတဘၣ်အံၤဘၣ် ဒီးအဖါတံၢ်ဒီးကွၢ်လီၤဘျးအံၤလီၤ ဒီးဖဲဖဲန့ၣ်န့ၣ်နီၤ ဘၣ်ဃးလၢ အဝဲဒၣ်ဖါတံၢ် ဒီး ဖိၣ်ဃဲ ဒီးအဝဲကၠီခံဂၤန့ၣ်ဒီး ဆ့ၣ်နီၤတဲတကိးဝဲဒၣ်တၢ်တတီၤဖိနီၤ တဲတကိးတတီၤဖိ မ့ၢ်ဘၣ်တဲလၢဖုၣ်နၤ တုၤလၢမုၢ်ဝါထီၣ်ကဒီးတဂီၤဘျီန့ၣ် ဘၣ်ဃးလၢတၢ်ဒုးတၢ်ယၤဒုးဟဲလံနၤ တၢ်ဒုးတၢ်ယၤဟဲဒုးဘၣ်ဃးလၢဝဲဒၣ်ဖိၣ်ဃဲဒုး တကျၢၤလီၤသးလၢတၢ်ဒုးတၢ်ယၤ အဝဲဟးဂဲၤလိာ်ကွဲတဲနံၤတဲအံၤဝဲဒၣ်တၢ်ဒီးပှၤသူၣ်ပှၤသးပှၢ်ဖဲ တၢ်ခိၣ်တၢ်ဃၢၤတဖိဒံဖိသၣ်ဖဲတၢ်ခိၣ်တၢ်ဃၢၤန့ၣ်နၤဧၢ ဒီးတၢ်ဒုးန့ၣ်ဘၣ်လံ ဖိၣ်ဃဲဒုး ကိးလီၤသးလၢအခိၣ်အံၤဒီး နာ်က့သ့ၣ်န့ၣ်န့ၣ်နီၤ ပှၤတထံၣ်အီၤဘၣ်လၢတၢ်ဒုးအပူၤန့ၣ် ဒီးဘၣ်ဃးလၢအဖါတံၢ်အပျဲၢ်အဘီၣ်န့ၣ်ဒုးလိၣ်တဲလၢၤဘၣ်နၤ ပှၤဟဲထီၣ်န့ၣ် ပှၤဆဲးသံဝဲဒၣ်အဖါတံၢ်အပျဲၢ်အဘီၣ်န့ၣ်တဂၤ တဂၤ တဂၤတဂၤန့ၣ် ဖိၣ်ဃဲမးတခဲဘၣ်. ဒီးဖဲန့ၣ်န့ၣ်နီၤ ဘၣ်ဃးလၢအဝဲဒၣ်ဖါတံၢ်န့ၣ်ဒီးအ့ၣ်ဒီးကွၢ်ဝဲဒီး ကဲလဲၣ်နၤ ယဖိဒိၣ်ခွါခံဂၤအံၤဒီး ဟဲဒုးစၢၤတၢ်ဒီး ဆိကမိၣ်ဝဲဒီး ကဲလဲၣ်နၤ ခံပှၤပျဲၢ်ဘီၣ်သံဒီးယု အ့ၣ်ဟ့ၣ်နၤ ဒီးနီၣ်ဘၣ်ဝဲဒၣ်လၢဖိဒိၣ်ခွါလၢပှၤဖိသၣ်တဂၤန့ၣ်နၤဧၢ ဖိၣ်ဃဲန့ၣ် တဲဝဲအ့ၣ်ဒီး ဖဲလဲၣ်နၤ သုးခိၣ်သုးနၢ်သ့ၣ် တဲဝဲ ဒီးသုးခိၣ်တဂၤဃီလၢဟဲပိာ်ယဖိဒိၣ်ခွါခံဖိသၣ်တဂၤန့ၣ် ကိးလီၤသးလၢခိၣ်လၢခိၣ်ဂၤန့ၣ် မ့ၢ်အိၣ်ဖဲလဲၣ်နၤ. အါ ကိးလီၤသးလၢခိၣ်လၢနၤဒီး တထံၣ်ချုး တဲဝဲမ့ၢ်လဲၤအိၣ်ဖဲလဲၣ်နၤ. အါ တဲဝဲ သ့ၣ်ညါဘၣ်ကၠီပၤ ပှၤန့ၣ်အိၣ်ဖဲလဲၣ်သ့ၣ်ညါဘၣ်. တဲဝဲ သုဟးဃုဒံး ဟးဃုဒံး. ဖဲလီၤပှၤဘၣ်ဃုကဒီးတပဲာ် ပှၤဃုဟးဃုဟးဃု ပှၤထံၣ်အီၤလီၤဒီး ပှၤတဲအီၤဒီးဖဲလီၤ ဖိဒိၣ်ဒီး နဟဲဒုးစၢၤနဖါတံၢ်ဒၣ်တမ့ၢ်ဧါ. လၢလၢန့ၣ် နဖါတံၢ်အပျဲၢ်သံကလၢာ်လီၤ တဲဝဲ. မၤမ့ၢ်ချ့ယဲဒုး တဲဝဲ. နမၤလၢတၢ်ချၢတၢ်ချၢယဲဒုး အါအါကဲထီၣ်ဝဲလဲၣ်နၤ. နကိးလီၤသးလၢသုးခိၣ်သုးခိၣ်ဒီး အါအါ တဲဝဲ ဖါတံၢ် နပှၤသုးဖိဒူၣ်န့ၣ်ကျၢၤဝဲလဲၣ် တဲဝဲ. မ့ၢ်တိၤတထံၣ်န့ၣ် မွဲလဲၣ် တဲဝဲ. တဲဝဲ ဖိဒိၣ် နမၤပျးထံၣ်နၤ. သုမ့ၢ်မိၣ်သးထံၣ်န့ၣ်လိၣ်ဘၣ်. ပှၢ်လီၤဝဲပာ်ထီၣ်ဝဲဒၣ်ဖါတံၢ်ဒူၣ်န့ၣ်ခံနၤဧၢ. ပာ်ထီၣ်ဖါတံၢ်ဒူၣ်န့ၣ်ခံလီၤန့ၣ် နသရၣ်န့ၣ်နၤ တဘျီန့ၣ် လဲၤတုၤထီၣ်လၢတၢ်ဒုးပျီန့ၣ် လဲၤတုၤလၢတၢ်ဒုးပျီလၢအဝဲထုးထီၣ်ဝဲဒၣ် အဒီတဘ့ၣ်န့ၣ် ဝဲထုးထီၣ်ဝဲဒၣ်အဒီဘ့ၣ်န့ၣ်ထံဃီန့ၣ်နီၤ ပှၢ်လိၣ်တဲလၢၤဘၣ်နၤ တဘျီန့ၣ် အဝဲကွံာ်ဝဲဒၣ်အဒီဘ့ၣ်န့ၣ်နၤ. အဝဲကွံာ်ဝဲန့ၣ် အဒီတဘ့ၣ်န့ၣ် အတၢ်န့ၣ်လဲၤကွံာ်ဖဲန့ၣ်န့ၣ် အတၢ်န့ၣ် တတုၤဖဲန့ၣ်ဘၣ်. အဝဲကွံာ်ဖဲန့ၣ်ထံဃီန့ၣ် အဒီတဘ့ၣ်န့ၣ်ယူၤဒီး ဝ့ၢ် ပှၤကွၢ်ဒိၣ်ဂၤဖုးနၤ အဒီတဘ့ၣ်န့ၣ်ယူၤန့ၣ်နီၤ လဲၤယူၤဆဲးဝဲဒၣ်ဒုၣ်ဒါဖဲန့ၣ်ဒူၣ်န့ၣ်နၤ ပှၤဒီတဘ့ၣ်လီၤ. ဝဲတၢ်ပျုၢ်ဆဲးဝဲဒၣ်ဒီးဒုၣ်ဒါဖဲန့ၣ်ဒူၣ်န့ၣ် တဂၤစဲး တဂၤဆူ တဂၤစဲး တဂၤဆူနၤဧၢ. ပၢ ဒီလူၤဆူလူၤဆဲး လူၤဆူလူၤဆဲးဝဲတတီၤဖိလီၤဒီး ဒုၣ်ဒါလၢန့ၣ်ဒူၣ်န့ၣ် အပျဲၢ်အဘီၣ်န့ၣ် ရံးလီၤမၤဝဲဒၣ်တဂၤပူၤ တဂၤပူၤ တဂၤပူၤ တဂၤပူၤတကၠိၢ်ဖိအၢ လၢတၢ်လီၢ်ခံန့ၣ် အခိၣ်အိၣ်တ့ၢ်ဝဲသၢဂၤလီၤဖဲန့ၣ်. ပှၢ်တဘျီလၢန့ၣ်နီၤ ဘၣ်ဃးလၢပှၤသၢဂၤန့ၣ်ဒုးကွၢ်ဝဲအံၤ ဝဲဒုးတလိၤညါလၢၤဘၣ်နၤ, ပှၤဝဲဒုးဘၣ်ပတုာ်သးဒုးဘၣ်တူၢ်ဆိလီၤ. ဖဲလီၤပှၤသၢဂၤန့ၣ်နီၤ ဘျီဒုးယိၤထီၣ်နီၣ်တယၢ်ဝါလံနၤဧၢ မ့ၢ်ဘၣ်တဲန့ၣ် ယိၤထီၣ်နီၣ်တယၢ်ဝါလီၤန့ၣ်နီၤ တဲဝဲ ဘၣ်လံ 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 ဘၣ်လံ, ပတုာ် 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 တူၢ်ဆိလံ တူၢ်ဆိလံ, ဒုးသူတဘူၣ်လၢၤဘၣ်နၤ. ပှၤဖဲဖဲန့ၣ်ဘျီဒုးဒီး ဘၣ်ဃးလၢအဝဲဒၣ်ဖိၣ်ဃဲန့ၣ် ပတုာ်က့ၤဝဲဒၣ်ဒီတဘ့ၣ်နၤဧၢ, ပတုာ်က့ၤဝဲဒၣ်ဒီတဘ့ၣ်န့ၣ်ဝံၤဘျီဒုးဒီး တဲဝဲကဲ, ဖါတံၢ် နလဲၤတဲကျၢၤပှၤဒူၣ်န့ၣ်ကဲး, တဲကျၢၤအီၤန့ၣ် မ့ၢ်ကဟဲဒုးတၢ်ဒံးလၢလီၢ်ခံန့ၣ် မ့ၢ်ဟဲဒုးတၢ်ဒီး ယကမၤသံတဘျီဃီလီၤ တဲဝဲခဲအံၤ. ပှၤဖဲလီၤဒီး ကစီၤပၤလဲၤလီၤ ဖြီဖြီဖြီ တဲဝဲဖဲလဲၣ်, အံၤ ယဖိဒိၣ်ခွါတဂၤန့ၣ်နီၤ တဲဝဲ, နသုကဟဲဒုးတၢ်ဒံးလၢလီၢ်ခံန့ၣ်, သုမ့ၢ်ဟဲဒုးတၢ်န့ၣ် ကမၤသံသုတဘျီဃီလီၤ တဲဝဲ. အါ ဖဲလီၤဒီးပှၤသၢဂၤန့ၣ်ဒုး ဟဲဒုးဘူၣ်လၢၤ, တထံၣ်မိၢ်လံၤမိၢ်ပှၢ်ထံၣ်ထဲဒီတဘ့ၣ်ဒီး လူၤဆဲးအပျဲၢ်အဘီၣ်သံလၢာ်ဒီး ဘၣ်တဲဝဲအံၤ ဟဲဒုးသုတဘူၣ်ဘၣ် လၢခံလၢလာ်န့ၣ် တဟဲဒုးသုဒီဘျီလၢၤဘၣ်. အၢဒီး မ့မ့ၢ်ယကန့ၣ်ဒုးဒီးဂ့ၤလံနီၤ ဘၣ်ဃးလၢဝဲဒၣ်ဖိၣ်ဃဲန့ၣ် တဲဝဲကဲ, ကဲနသုလီၢ်ကီၢ်ဒံးသုပျဲၢ်သုဘီၣ်ယၤ, သုမ့ၢ်လီၢ်ကီၢ်ဒီး ယကမၤတမူထီၣ်န့ၢ်က့ၤသု တဲဝဲ, သုမ့ၢ်တလီၢ်ကီၢ်ဘၣ်ဒီး ယကပာ်အုၣ်သံယဲလီၤ. ပှၤဖဲလီၤဒီးပှၤဒူၣ်န့ၣ်န့ၣ်နီၤ တဲဝဲဒီးပလီၢ်ကီၢ်ဝဲ ဖိဒိၣ်ဒီးနမၤတမူထီၣ်သ့အီၤ, နမၤတမူထီၣ်မ့ၢ်သ့ဒုး ဘၣ်ဃးလၢပပျဲၢ်ပဘီၣ်ဒီးပကစၢ်ဒုးပလီၢ်ကီၢ်ဝဲသု. အၢ တဲဝဲ ယမ့ၢ်မၤတမူထီၣ်န့ၢ်သုပျဲၢ်န့ၣ်နီၤ လၢခံလၢလာ်ဒီး သုတဘၣ်ဟဲဒုးလိာ်သးယၤလိာ်သးလၢၤတဂ့ၤနီၤ, အိၣ်ဃူအိၣ်ဖိးက့ၤ, ပာ်လိာ်သးက့ၤဒ်သိးဒီးဒီပုၢ်ဒီဝဲၢ် တဲဝဲ. အၢ တဲဝဲဖိဒိၣ် ပတဟဲဒုးလၢၤဘၣ်နီၤ ကပာ်လိာ်သး ဒ်သိးဒီးဒီပုၢ်ဒီဝဲၢ်လီၤ. ဂ့ၤလံဂ့ၤလံ. ဖဲဖဲလီၤဒီးဘၣ်ဃးလၢအဝဲဒၣ်ဖိၣ်ဃဲန့ၣ် ကွံာ်ထီၣ်ကဒီးဒီန့ၣ်နီၤ ကွံာ်ထီၣ်ကဒီးဝဲဒၣ်ဒီလီၤဒီး ပှၤဒီန့ၣ်လဲၤယူၤ ဆဲးကဒီးဝဲဒၣ်ပှၤကညီတဂၤဆဲး တဂၤဆဲး တဂၤဆဲး တဂၤဆဲးနၤဧၢ, မ့ၢ်ပှၤတဲအီၣ်လူဝဲ မ့ၢ်ပှၤတဲပိၢ်ဝဲအသ့ၣ်ညါမးနီၤ, တၢ်တဲအိၣ်ယဲဒီး ယတဲယဲလီၤ. အဒီန့ၣ်လဲၤယူၤဆဲး ဆဲး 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 ဆဲးဝဲပှၤကညီတဂၤတဂၤလီၤဒီး ပှၤဂဲၤထၢၣ်အံၤဝဲလၢာ်နၤ, တၢ်ဒုးတဒုးန့ၣ် လီၤဒ်သိးဒီးပှၤတစိနီတပၤဘၣ်မး, ပှၤပျဲၢ်ပှၤဘီၣ်တမူထီၣ်ကဒါလၢာ်ဒီး ဖဲဖဲန့ၣ်နီၤ တဖှဲးန့ၣ်ဒီးက့ၤကဒါဝဲန့ၣ်, က့ၤကဒါလီၤဒီး ပှၤမ့မ့ၢ်လၢအဝဲဒၣ် ဖိၣ်ဃဲအကၠီခံဂၤန့ၣ်နီၤ တဘျီန့ၣ် ကွၢ်ဝဲဒၣ်ပုၢ်ဒ့ခွါတၢ်မုာ်နီတက့ၢ်န့ၣ်, ပှၤပုၢ်ဒ့ခွါဒီးတၢ်ကူၣ်ဘၣ်ကူၣ်သ့အိၣ်နီၤ, နာ်က့သ့ၣ်ဒုးသုဒီပုၢ်ဝဲၢ်ခံဂၤန့ၣ် ပာ်လီၤသးလၢအ့ၣ်ကိၣ်လိၣ်တကျီၢ်အံၤလီၤနၤဧၢ, ပဆိကမိၣ်ဝဲဒုး မၤတထံၣ် ပုၢ်ဝဲဒုးတဒုးက့ၤထီၣ်လၢနူၢ်ပူၤလၢၤဘၣ်, မ့ၢ်က့ၤလၢနူၢ်န့ၣ်, ဖဲလီၤဒီးတုၤမ့ၢ်လၢပှၤဒုးတၢ်နၢၤလီၤဒုးဒီးမၤဘၣ်နၤ, အဝဲပှၤမၤဘူၣ်မၤပှဲၤလံ, ပှၤမၤဘူၣ်မၤပှဲၤပှၤကဒုးအီၣ်ဒုးအီတၢ်နၤ, ဘူၣ်မၤပှဲၤပှၤကဒုးအီၣ်ဒုးအီတၢ်လီၤလီၤ ဘၣ်ဃးလၢအဝဲဒၣ်ဖိၣ်ဃဲန့ၣ်နီၤ, တဲဝဲဖါတံၢ်ဧၢ ယၤဒုးဘၣ်ဒီးဒုး ယတချုးလၢၤဘၣ် တဲဝဲ ယကဘၣ်က့ၤလီၤ. အ့ ဒီးဖိဒိၣ် ဒီးဒိအိၣ်ခိးအီၣ်မ့ၤဒီးဖါတံၢ်အီၤနၤ, နဲနဟဲဒုးစၢၤပတၢ်နၢၤဒီး အဃိန့ၣ်ဒီးအီၣ်မ့ၤအီထံဒီးဖါတံၢ်ဒီးနၤ, အါ တဲဝဲဖါတံၢ် ယတအီၣ်မ့ၤဘၣ် တဲဝဲ ယကက့ၤလီၤ. ပှၤ လီၤနီၤ ဖိၣ်ဃဲတကၢၢ်ထီၣ်က့ၤဒီးက့ၤဝဲန့ၣ်နၤဧၢ, အဝဲက့ၤတက့ၤ က့ၤတက့ၤ က့ၤက့ၤက့ၤဝဲတတီၤဖိလီၤ က့ၤတုၤဝဲဒၣ်လၢ ဖုသးပှၢ်တၢ်န့ၣ်ဟံၣ်န့ၣ်နီၤ, တဖျၢၣ်ဃီလၢအဝဲလဲၤအီၣ်ဝဲမ့ၤလဲၤအီၣ်ဝဲထံန့ၣ်, ဒီးအဝဲက့ၤတုၤဖဲလီၤန့ၣ်နီၤ ဘၣ်ဃးလၢ ဖုသးပှၢ်န့ၣ်ထံၣ်ထီၣ်လီၤဒီး ပှၤတဲဝဲဖုလံ, နဟဲက့ၤလံမ့ၢ်နီၤ, တဲဝဲဖုဟဲက့ၤလံ, တဲဝဲဖုဧၢ, အီ တဲဝဲဖုလံ ဒီးနဟဲက့ၤဒၣ်အံၤ နအီၣ်မ့ၤအီထံပူၤလံဧါ, တအီၣ်ဘၣ်မ့ၤဒံးဘၣ် ဖုဧၢ, ဒ်သိးဒီးနတဲအသိးန့ၣ်ဒီး ယၤနာ်က့သ့ၣ်ဒီး ယဟဲက့ၤအီၣ်မ့ၤလၢနအိၣ်လီၤ တဲဝဲဖုဧၢ, တဲဝဲဖုလံ ဂ့ၤလံဂ့ၤလံ မ့ၢ်ကဲန့ၣ်ဟဲထီၣ်လၢဟံၣ်ပူၤအံၤ, ပှၤဖဲလီၤဒီးဖိၣ်ဃဲန့ၣ်လဲၤထီၣ်ဒၣ်လၢဟံၣ်ပူၤနၤ, ကၠီဖိၣ်ဃဲလဲၤထီၣ်တုၤလီၤဒီးဘၣ်ဒီး ဖုသးပှၢ်တၢ်န့ၣ်ဒီး ကမၤန့ၢ်ဝဲဒၣ် ကၠီဖိၣ်ဃဲမ့ၤဖိထံဖိယၢ်ဒီး ဒီးတဘျီန့ၣ်ဒီး ဘၣ်ဃးလၢ အဝဲဒၣ်ကၠီဖိၣ်ဃဲန့ၣ်နီၤ အီၣ်ဝဲမ့ၤအီၣ်ဝဲထံနၤဧၢ, အီၣ်မ့ၤအီထံအဆၢကတီၢ်န့ၣ်နီၤ ဘၣ်ဃးလၢအဝဲကၠီခံဂၤန့ၣ်ဒုး ပှၤ ဟးက့ၤလံနၤ အဝဲကၠီခံဂၤန့ၣ်, ဒီးအတၢ်ဟဲက့ၤ ဟဲက့ၤ ဟဲက့ၤ ဟဲက့ၤဝဲတုၤဖဲလီၤ တကနၣ်ဃုာ်တၢ်နီတမံၤဘၣ် တကွၢ်ထီၣ်လၢအဝဲဒၣ် ဖုသးပှၢ်တၢ်န့ၣ်ဟံၣ်ပူၤဘၣ်. မ့မ့ၢ်လၢဖုသးပှၢ်ဒုးကွၢ်လီၤဘျါအီၤ, ပှၤခံဂၤဟဲက့ၤလံမ့ၢ်နၤ, ဒီးတကနၣ်ဃုာ်ဝဲဒၣ်အပုၢ်လၢၤဘၣ်နၤ, ခံဂၤန့ၣ်က့ၤဝဲကျူကျူကျူန့ၣ်နၤဧၢ. ဒီးမ့ၢ်လၢကၠီဖိၣ်ဃဲအီၤဒုးဒီး ပှၤအီၣ်မ့ၤအီထံနီၤ, အီၣ်မ့ၤအီထံဝံၤလီၤဒီး ဆ့ၣ်နီၤယါထီၣ်တဘျုးတၢ်ယၤန့ၣ်, ဆ့ၣ်နီၤယါထီၣ်တဘျုးတၢ်ယၤဆၢကတီၢ်န့ၣ် ဘၣ်ဃးလၢဖုသးပှၢ်တၢ်န့ၣ်တဲအီၤ, ကဲဖုလံဧၢနီၤ, ပှၤဖုကွၢ်ဒီး ဘၣ်ဃးလၢနဝဲကၠီခံဂၤန့ၣ်ဒုး ပှၤသူၣ်တလိၤသးတလိၤနၤလၢၤဘၣ် တဲဝဲ, ဖုလံဧၢနီၤ, နမ့ၢ်က့ၤဒီးအိၣ်ဒီးတၢ်ပလီၢ်ပဒီယ့ၣ်. အါ ကၠီဖိၣ်ဃဲတဲအီၤ ဖုတဘၣ်နီတမံၤဘၣ်နီၤ, ဘၣ်ဃးလၢယဝဲကၠီန့ၣ် တၢ်ကီတၢ်ခဲတအိၣ်ဘၣ် တဲဝဲ, ဖုယတပျံၤဘၣ်တဲ, မၤဒၣ်ဝဲ, ပှၤလၢအဲၣ်ဒိးမၤဝဲန့ၣ် မၤဒၣ်ဝဲ တဲဝဲ. ပှၤဖုသးပှၢ်ကတဲ တဲတဘၣ်ယဲနီၤ, ဒီးဖဲလီၤဒုဒီးဘၣ်ဃးလၢကၠီဖိၣ်ဃဲန့ၣ် ယၤတဘျုးတၢ်ယၤဝံၤလီၤ ပမ့ၢ်ဘၣ်တဲဒီး စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်ဝံၤဒီး ကၠီဖိၣ်ဃဲန့ၣ် စံၣ်လီၤတက့ၢ်လီၤနၤဧၢ. ဒီးအဝဲက့ၤတက့ၢ် က့ၤတက့ၢ် က့ၤက့ၤက့ၤဝဲဆၢကတီၢ်န့ၣ်နီၤ, က့ၤလူၤဝဲအကၠီတချုးလၢၤဘၣ်, တၢ်တဲဝဲဒၣ်န့ၣ် အကၠီန့ၣ်က့ၤချ့တၢ်မးနၤ, ဒီးက့ၤဝဲတုၤလၢအခူအဝ့ၢ်န့ၣ်အကၠီန့ၣ်, က့ၤတုၤလၢအခူအဝ့ၢ်လီၤ ပှၤနၤ ကတဲာ်ကတီၤထီၣ်ဝဲဒၣ်ချံၣ်ဖိအပျၢ်ဖိအသ့ၣ်ညါဘၣ်, ကျိအပုၢ်နၤ အိၣ်ခိးလီၤဝဲဒၣ်အပုၢ်ဒ့ခွါခိၣ်လၢအနူခိၣ်ဒီန့ၣ်, ဒီးဘၣ်ဃးလၢအပၢ်န့ၣ်ထံၣ်ဝဲနၤဧၢ တဘျီန့ၣ်, အပၢ်ထံၣ်ဝဲဘျီဒီး အံၤဒီးတဲဝဲဖိခွါ ဒီးသုခံဂၤသုကမၤမနုၤလဲၣ်နၤ, အါ တဲဝဲပၢ်, ဖိသၣ်တဂၤန့ၣ် တဲဝဲ, ပလဲၤတၢ်ဒီး ပှၤစးခိၣ်ဖဲလဲၣ်တဂၤလဲၣ်ဒီး တထံၣ်ထံၣ်ဒီးတဲလီၤသးလၢအကဲခိၣ်ကဲနၢ်, တထံၣ်ထံၣ်ဒီးတဲလီၤသးလၢကဲခိၣ်ကဲနၢ်, ပဝဲဒၣ်ဒီးပမံၤတအိၣ်သၣ်တအိၣ်လၢၤ ပမဲာ်တအိၣ်လၢၤတဲဝဲ, ဝဲတဲတထံၣ်ထံၣ်လၢကဲခိၣ် ခံထံၣ်ထံၣ်ဒီးကဲခိၣ်, ပှၤပၢ်ဧၢ, ပှၤဖိသၣ်ဝဲဒုး ပကပၢလီၤ. အ့ အပၢ်တဲအီၤ ဖိခွါမၤတဂ့ၤ ဖိခွါဧၢ, တဲနၤလၢပၢ်မါအံၤ ပၢ်မၤတနၢၤဘၣ် တဲဝဲဖိခွါဧၢ, သုမၤနာ်က့သ့ၣ်န့ၣ် တမ့ၢ်လၢသုမၤနၢၤဘၣ်. အ့နၤ ဆဲးဒိသးနၤဧၢ ပှၤခံဂၤန့ၣ် တဲဝဲပၢ်, လိၣ်တဲအါတၢ်ဘၣ်တဲဝဲ, နီၢ်ဖိသၣ်ဒီးမၤတနၢၤအံၤလဲၣ်တဲဝဲ, ဟဲက့ၤထံၣ် ဟဲက့ၤထံၣ် ယကခးဒီးသ့ၣ်နၤဒ်, မၤလၢပှၤဒုး ပဘူၣ်တၢ်ဒီး တဲဝဲပၢ်ဧၢ, လိၣ်ကိၢ်ဘၣ် လိၣ်ကိၢ်ဘၣ်ပၢ် တၢ်တဒူၣ်အံၤအးလီၤလၢပစုပူၤ ဖဲလီၤအပၢ်ဒီးမၤတဘၣ်လၢၤက့ၤနၤဧၢ, ဒီးတဘျီန့ၣ်န့ၣ်နီၤ ဘၣ်ဃးလၢ ကၠီဖိၣ်ဃဲန့ၣ်နၤ, ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤ ဟဲက့ၤဒီးလၢခိၣ်ပၢထီၣ်န့ၣ် သ့ၣ်နၤပအိၣ်ထီၣ်ကျိပအိၣ်ထီၣ်မးဒၣ်ဒီး, အါ, ကျိပိၢ်ပိၢ်ဒံးကျီၤ ကၠီဖိၣ်ဃဲဟးက့ၤဒံးကျီၤ, ဒီးကၠီဖိၣ်ဃဲန့ၣ် တဘျီန့ၣ် ဟးက့ၤတကုာ် ဒီးပှၤခးဒီး ဟးက့ၤဒီးပှၤခးဒီး, ပှၤခးဒီးချံ ခးဒီးပျၢ် တကးချံဃဲဘၣ် ဟးက့ၤတီနဲ တီနဲ တီနဲ, ဒ်သိးဒီးတၢ်တဘၣ်ဆူးတဘၣ်ဆဲးဘၣ်န့ၣ်, ပှၤခးဘၣ်, ဒီးအဝဲဒၣ်န့ၣ်တကးထီၣ်အချံဃဲဘၣ်, ပှၤခးဘၣ်, ဒီးအဝဲဒၣ်န့ၣ်တကးတၢ်နီတမံၤဘၣ်, ဟဲက့ၤတယၢၤ တယၢၤ တယၢၤနၤ, ဟးက့ၤထီၣ်န့ၣ် ဟးက့ၤထီၣ်ဒၣ်လၢအပၢ်နူၢ်ပူၤန့ၣ်ဘျီန့ၣ်, ဟးက့ၤထီၣ်လၢအပၢ်နူၢ်ပူၤတုၤဘျီဒီး အမ့ၢ်ဘၣ် အကၠီခံဂၤန့ၣ် တပျုာ်ဖီၣ်ဝဲဒၣ်အီၤန့ၣ်နၤ အကၠီခံဂၤတပျုာ်ဖီၣ်ဝဲဒၣ်အီၤန့ၣ် ချုးတ့ၢ်နၤ လၢချုးလၢအကၠီခံဂၤန့ၣ် ဘံထီၣ်ဝဲဒၣ်အစုအခီၣ်ဒီးပျံၤထါန့ၣ်, တဘျီန့ၣ်ဒီး ကၠီဖိၣ်ဃဲဒီးမၤတဘၣ်လၢၤဘၣ်နၤဧၢ, ဒီးကစံၣ်ဒီးတအဲၣ်ဒိးစံၣ်ဘၣ်ဒီး ကအဲၣ်ဒိးဟဲက့ၤမၤကွၢ်ဝဲဒၣ်အကၠီယၤသ့ၣ်မး, ဒီးဖဲန့ၣ်န့ၣ် အကၠီဒီး န့ၢ်ထီၣ်ဒီးသ့ၣ်နၤဒီးကျိန့ၣ် မၤဘၣ်လၢၤဘၣ်ဘျီန့ၣ်, ပှၤ ဖီထီၣ်ကျိန့ၣ် အခးလီၤမၤဝဲဒၣ် အပုၢ်ဒ့ခွါနၢ်ကပၤထံးန့ၣ်ဒီး ပုၢ်ဒ့ခွါတကး အချံအဃဲ ခးဒီး တကး အချံအဃဲ ဆဲးဒီဒီဒီးဆဲးတနုာ် မၤတလိၣ်လိၣ်ဒီးတၢ်တဘၣ်ဆူးဘၣ်ဆဲးနီၤဘၣ်နၤဧၢ, ဒီးခံဂၤန့ၣ် တပျုာ် တပျုာ်တပျုာ်ဝဲတကၠိဖိလီၤ ပှၤနၤမ့ၢ်လၢအပုၢ်ဒ့ခွါဒီးတဲအီၤ အ့ကၠီ ပှၤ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 တဲဝဲ ဘၣ်လံဘၣ်လံဘၣ်လံ အ့ဒီး သုမၤဒီးသုကျိတဒူၣ်အံၤအံၤဒီးတဲဝဲ, ဘၣ်တၢ်ဒီးကအိၣ်အူထီၣ်ယဲတဲဝဲ အါအါကဲလံကဲလံ, နသုခးယၤနာ်က့သ့ၣ်န့ၣ် တမ့ၢ်လၢ သုခးယၤသံဘၣ် ကဲကဲကဲ, အံၤ ဟံးန့ၢ်ယဒီတဘ့ၣ်ဒ်လၢယလီၢ်ယီၢ်ဒ်လိၤန့ၣ်, သုလိၣ်မၤသံယၤဘၣ်တဲဝဲ, ယကစၢ်ကမၤသံလိာ်သးလီၤ. အ့ ဒီးဖဲလီၤဒီးအကၠီန့ၣ်ထုးထီၣ်နၤဧၢ, အကၠီထုးထီၣ်ဘျီန့ၣ်နီၤ အပုၢ်ဒ့ခွါန့ၣ် ဖီထီၣ်ဝဲဒၣ်ဒီတဘ့ၣ်န့ၣ်, ဖီထီၣ်ဝဲဒၣ်ဒီတဘ့ၣ်လီၤဒီး တၢ်ပျံၤထးမ့ၢ်ပှၤကၢတံၢ်ဝဲ အီၤန့ၣ် လၢကိာ်ဘိန့ၣ် တုၤလီၤလၢအစုဒ့န့ၣ်ဧါ, ပှၤကၢတံၢ်အီၤယဲလီၤ ပှၤအဝဲဟံးန့ၢ်ဝဲဒၣ်ဒီတဘ့ၣ်န့ၣ်, ဟံးန့ၢ်ဝဲဒီတဘ့ၣ်လီၤန့ၣ်နီၤ ဘၣ်ဃးလၢ ဒီတဘ့ၣ်န့ၣ် အဝဲဂီၤထီၣ်ဖဲ အကိာ်ဘိပျံၤထးကဆိးန့ၣ် အဂီၤထီၣ်ဒီးအဝဲ ဒဲလီၤဝဲထး လၢဒဲလီၤထးဒ်အီၤန့ၣ်နီၤ ဘၣ်ဃးလၢပျံၤထးန့ၣ် ထီၣ်တဲာ်ပရူၢ်နၤ, လၢပျံၤထးထီၣ်တဲာ်ဘျီန့ၣ်နီၤ တၢ်လၢပျံၤထးမ့ၢ်န့ၣ် အါတက့ၢ်လၢမ့ၢ်လီၤဃဲလီၤဒုန့ၣ် အလီၤတဆၣ်ဖြီလီၤန့ၣ် တဒ်သိးဒီးပှၤကၢပျံၤဘၣ်. ဒီးဖဲလီၤဒီးကၠီဖိၣ်ဃဲန့ၣ်နီၤ တုၤမ့ၢ်လၢပျံၤထးလီၤဃဲလီၤဒီးပှၤ တဘျီန့ၣ် အဝဲကၠီထီၣ်က့ၤဝဲန့ၣ်နၤဧၢ, အဝဲစံၣ်ဒီးအကၠီလူၤတချုး အကၠီလူၤတချုးဘၣ်လီၤဒီးမၤတဘၣ်လၢၤ, ကၠီဖိၣ်ဃဲဟးထီၣ်က့ၤဝဲလၢဝ့ၢ်ချၢန့ၣ်, ဟးလၢဝ့ၢ်ချၢလီၤ မ့မ့ၢ်လၢ ကစီၤပၤဒီးပှၤ နတဘျီတၢ်ကိၢ်တၢ်ဂီၤဘၣ်အီၤလံ, ဟဲဝဲဒၣ်လၢဖိခွါအိၣ်န့ၣ်, ဟဲလၢဖိခွါအိၣ်လီၤ တဲဝဲဖိခွါဧၢ, ဖိခွါဧၢ, အန့ၣ် သုမၤတၢ်တဘျီညါဒီး ပှၤတၢ်ကီလံဧါဒီး ဖိခွါ, ဝဲဒီးပှၤဖိသၣ်တဂၤစံၣ်လီၤမ့ၢ်ဟးက့ၤကဒါဒီး တၢ်ကီတၢ်ခဲဒုးကဘၣ်ပှၤလီၤ ဖိခွါ, ပၢ်တဲသုလံ, သုမၤတနၢၤဘၣ်, သုမၤတနၢၤဘၣ်, လၢပၢ်မးပၢ်မၤတနၢၤဘၣ် တဲဝဲဖိခွါ, ပၢ်တဲသုလံဒီးသုနၢ်ပူၤတအိၣ်ဘၣ်, ပ ပှၤစံၣ်လီၤတၢ်တဘျီညါဒုး မ့ၢ်ဟးဃုဒီးသမူတကိးဒိၣ်ဝဲဒုးဝံၤ တဲဝဲ, ကနဲၣ်အီၤတဂၤန့ၣ်မးဒီး ပမၤတနၢၤဧဲ တဲဝဲ ဖိခွါဧၢ, ဖိခွါဧၢ, ဖိခွါခံဂၤန့ၣ်ဒုးတဲဒီး တဲဝဲအလၤပၢ်, ဖိသၣ်လီၤတဲဝဲ, တလိၣ်နကိၢ်နဂီၤဘၣ်တဲဝဲ, ဟးက့ၤဒၣ်ဝဲ ဟးက့ၤမ့ၢ်ဘူၣ်န့ၣ်, ပကဆဲးထူပှၢ်ကတၢၢ်ဒ်တဲဝဲ ဘျီန့ၣ် အပၢ်ဒီးမၤတဘၣ်လၢၤဒီး ကွၢ်ဒီးဖိခွါတၢ်ကစၢ်ဖိခွါလီၤက့လီၤ, ဖဲဖဲလီၤ ပမ့ၢ်ဘၣ်တဲန့ၣ်န့ၣ်နီၤ, ဘၣ်ဃးလၢ အဝဲဒၣ်ကၠီဖိဃဲန့ၣ်နီၤ, အဝဲဒၣ်စံၣ်လီၤန့ၣ်နီၤ လဲၤဝဲဒၣ်လၢခိကတိၤနါကနၢန့ၣ်နၤ, အဝဲလဲၤတလဲၤ, လဲၤတလဲၤ, လဲၤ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 ဝဲဒၣ်တၢ်တတီၤဒိၣ်ဒိၣ်န့ၣ်န့ၣ်နၤ, ကွၢ်ကၠိဝဲဒၣ်လၢအယံၤန့ၣ် အ့နၤ လၢသ့ၣ်ကၠီလၢဝၣ်ကၠီန့ၣ် ပှၤဟးတဂၤနၤဧၢ, ပဟးန့ၣ်နီၤ ကွ့ပၠးကလံၤဃုဃု, ဃုဃုပှၤတဂၤန့ၣ်, ပှၤကၠီဖိဃဲဆိကမိၣ်အ့ဟ့ၣ် ပှၤတဂၤဒီးဟးကွၢ်တၢ်လဲၣ်နၤ, လၢသ့ၣ်ခံလၢဝၣ်ခံ လၢသ့ၣ်ကၠီလၢဝၣ်ကၠီ, ကလဲၤကိးလၢခွါဒ်, ပှၤမ့ၢ်လီၤအဝဲလဲၤနၤ အဝဲလဲၤလဲၤလဲၤဘိးကတုၤလီၤအ့နၤ အဝဲကိးဝဲခွါ ဝဲခွါ, နဟးပံတၢ်လံနၤ, နဟးလၢသ့ၣ်ကၠီလၢဝၣ်ကၠီ, အ့ၣ်အ့ၣ်တဲဝဲ, နဖးကွၢ်ညါနၤတၢ်တဲအီၤ, အ့ၣ်နၤ လၢဝဲတဂၤဒုးဒီး ဟးလၢသ့ၣ်ကၠီလၢဝၣ်ကၠီဒီးတၢ်ဖဲန့ၣ်လီၤဒုးဒီး, အဝဲကွၢ်လီၤဝဲဒၣ်ကၠီဖိဃဲန့ၣ်, ကွၢ်လီၤဝဲဒၣ်ကၠီဖိဃဲလီၤဒီး အ့ၣ်ဒီး ဖိသၣ်တလးလဲၣ်နီၤ ကိးယၤလၢခွါလၢခွါ, ဒီးယၤဒီးယဟးလၢသ့ၣ်ကၠီလၢဝၣ်ကၠီညါဒီး, တပာ်လံၤပာ်ကဲအနီတစဲးမ့ၢ်ဧိၤလဲၣ်နၤ, အ့ၣ် ဝဲတဲဝဲဒီးမ့ၢ်ဧိၤလဲၣ်နၤ ယၤဒီးထဲထဲညါဒီး နီၢ်ဒီးဖးဒိၣ်ညါ, ဟးဒီးလၢသ့ၣ်ကၠီလၢဝၣ်ကၠီညါ, ပှၤနကိးမးယၤလၢခွါလီၤနၤ, အ့ၣ်ဒီးတဲဝဲဒီးကိးနၤလၢခွါဒီး အနတအဲၣ်ဘၣ်မ့ၢ်ဧိၤလဲၣ်, နကွၢ်ယၤအံၤတဲဝဲ နကိးယၤလၢခွါလဲၤယၤနၤ, ဒီးနသးကပာ်အုးတဘျီဃီ, ပှ့ၢ်, ကၠီဖိဃဲပှ့ၢ်အီၣ်ရီနၤ, ကၠီဖိဃဲပှ့ၢ်အီၣ်လီၤန့ၣ် နီၢ်မ့ၢ်ကၠီဖိဃဲမၤလဲၣ်သ့ၣ်ဘၣ်, ပၢ အဝဲဖီၣ်ထုးလီၤဝဲဒၣ်နပှၤနၤလၢသ့ၣ်ကၠီလၢဝၣ်ကၠီန့ၣ် အဝဲအိၣ်လၢဟီၣ်ခိၣ်ဖျၢၣ်န့ၣ်, ဖီၣ်ထုးလီၤဝဲဒၣ် တၢ်ပိာ်ခွါန့ၣ် လၢသ့ၣ်ကၠီလၢဝၣ်ကၠီန့ၣ် ထုးလီၤဝဲအဘၣ်ဟူးလီၤနၤဧၢ, ထုးလီၤဝဲအဘၣ်ဟူးဘျီဒီး တၢ်ပိာ်ခွါန့ၣ်ဖၢက့ၤကီးဒီး, ဒီးဖဲလီၤကၠီဖိဃဲန့ၣ် တဲဝဲဒီးနၤတဂၤဒီး နကဲပှၤကူပှၤကညီဒီး, နမ့ၢ်ပာ်ဒူၣ်နသးပာ်ထီၣ်ထီနသးတဘၢဘၢညါ, ဒီးနထံၣ်ဧါန့ၣ်တဲဝဲ, ယဖီၣ်ထုးလီၤနၤန့ၣ် နသ့ၣ်ညါဧါတဲဝဲ ပှၤဖဲလီၤဒီးတၢ်တဂၤန့ၣ် မၤတဘၣ်လၢၤဒီး အံၤဒီး ဆိကမိၣ်ဝဲဒီးတၢ်တဂၤဖိသၣ်လီၤဒီး ယအိၣ်လၢသ့ၣ်ကၠီနီၢ်ဆံးဆံးဒီးတဲဝဲ, ဆိကမိၣ်ဝဲဖီၣ်ထုးလီၤလၢသ့ၣ်ကၠီန့ၣ် အံၤ, ပှၤဝဲဒီးယမၤတနၢၤဘၣ်, အ့ၣ် ဒီးဖဲလီၤတဲဝဲဒီးသ့ၣ်ညါ တဲဝဲခွါဒီး တမံၤတမံၤဒီးတဲဝဲဝံသးစူၤယၤ တဲဝဲ, ဒီးပတသ့ၣ်ညါယ့ၢ်ဘၣ်တဲဝဲ, ပမ့ၢ်သ့ၣ်ညါဒီး ပတအ့ၣ်ကၠိအ့ၣ်န့ၢ်နၤယ့ၢ်ဘၣ် တဲဝဲ, နမၤယၤကလီကလးတဂ့ၤ ယထုးထီၣ်ယဒီယသွဲၣ်နဂီၢ်တဲဝဲ, အ့ၣ် ခွါမၤယဲန့ၣ်တဂ့ၤ တဲဝဲ ယကပိာ်ဒၣ်ဝဲနခံတဲဝဲ, ယကဲဒၣ်ဝဲနပျဲၢ်နထံၣ်နၤ, ဝံသးစူၤလီၤတဲဝဲ, မၤသံယၤတဂ့ၤ, ကၠီဖိဃဲအီၤဒီးတဲအီၤ နမ့ၢ်တမၤသံနၤဘၣ်ဒီး နမ့ၢ်ပိာ်ယခံဒုးဂ့ၤလီၤ, နမ့ၢ်တပိာ်ယခံဘၣ်ဒီး ယကမၤသံနၤတဲဝဲ, တဲဝဲ ယကပိာ်နခံဒၣ်ဝဲ တဲဝဲ တက့ၢ်တလိၤန့ၣ်, ဒီး ပှၤဖဲလီၤဒီးဘၣ်ဃးလၢ ကၠီဖိဃဲန့ၣ်လဲၤလီၤနၤ, ကၠီဖိဃဲလဲၤလဲၤ လဲၤလဲၤ လဲၤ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 ဝဲတတီၤဖိဒီးနၤဧၢ, လဲၤဝဲတတီၤဖိဒီးလီၤန့ၣ်နီၤ ကွၢ်ကၠိဒၣ်လၢအယံၤဒီးလံနၤ, ကွၢ်ကၠိဒၣ်လၢအယံၤန့ၣ် ထံၣ်ဝဲဒၣ်လၢ ပှၤတခွဲညၣ်တဂၤနၤဧၢ, ပှၤတခွဲညၣ်တဂၤဒုး မၤတခွဲဘိန့ၣ်လၢသ့ၣ်ထူၣ်န့ၣ် ဒီထူၣ်ဒီထူၣ်နၤ, ဒီးအတခွဲဆၣ်န့ၣ်န့ၣ်နီၤ မၤဝဲဒၣ်လၢကျီၢ်ဒီဒုဒီဒုဒီး ထုးထီၣ်ဝဲတခွဲဆၣ်န့ၣ် ကျီၢ်လီၤကဲဒီဒုဒီး ဝ့ၢ် ဖဲလီၤဘၣ်ဃးလၢအဝဲဒၣ် ပှၤဟးလၢသ့ၣ်ကၠီဝၣ်ကၠီန့ၣ်ဒီး တဲဝဲအံၤဒီး ယဲၢ် သရၣ် နကိးပှၤန့ၣ်လၢခွါဒ် ပှၤန့ၣ်မၤပျံၤတၢ်လဲၣ်တဲဝဲ, ဒီးတခွဲဘိဒီးမၤလၢသ့ၣ်ဒီထူၣ်ဒီထူၣ်, ဒီးတခွဲဆၣ်ဒီးမၤပသ့လၢကျီၢ်ဒီဒုဒီဒု, နကိးကွၢ်လၢခွါဒ်နၤ, ကၠီဖိဃဲတဲအီၤဒီး ကိးတမုာ်ဘၣ်တဲဝဲ, မ့ၢ်ကိးဒီးခဲကီးဒီး ပှၤကနၣ်တမုာ်ဘၣ်ဒီး ပှၤဃုထီၣ်တၢ်အ့ၣ်ကၠိအ့ၣ်လီၤတမုာ်ဘၣ်တဲဝဲ, ခဲကီးဒီးပှၤကဘၣ်ပိာ်အါထီၣ်အံၤခံလီၤ. အပျဲၢ်လၢသ့ၣ်ကၠီဝၣ်ကၠီန့ၣ်တဲအီၤ အ့ၣ်ဒီးသရၣ်, ယတလိၣ်ဘၣ်တလိၣ်ဘၣ်တဲဝဲ, ကိးတခီကိးတခီ ပှၤပှၤဒုးမ့ၢ်ကဲနကိးမ့ၢ်ကဲနပျဲၢ်တဂ့ၤလီၤတဲဝဲ. ဖဲလီၤကၠီဖိဃဲန့ၣ် မၤတဘၣ်လၢ်နၤဧၢ, ဒီးကၠီဖိဃဲန့ၣ်နီၤ ကိးဝဲဒၣ် ဝ့ၢ်ခွါ, ဝ့ၢ်ခွါ, တဲဝဲဒၣ်မၤပျံၤတၢ်လဲၣ်နၤန့ၣ်, ဒီးတဲဝဲဒီး နမၤပသ့တခွဲဘိလၢသ့ၣ်ဒီထူၣ်ဒီထူၣ်, ဒီးတခွဲဆၣ်ဒီးလၢကျီၢ်ဒီဒုဒီဒု, တဲဝဲနၤတဂၤနမၤပျံၤတၢ်လဲၣ်နၤခွါ, မၤဖဲကြၢးဖဲကြၢးဘၣ်လီၤတဲဝဲ. ဝ့ၢ် ပှၤဒၣ်ဆဲးထီၣ်နၢ်ရီၣ်ကွၢ်ထီၣ်ဝဲဒၣ်တၢ်လၢကၠီဖိဃဲအိၣ်န့ၣ်, မဲာ်သၣ်န့ၣ်အိၣ်ဟဲယိာ်နၤဧၢ, ပှၤန့ၣ် ပှၤဖးမီၤညါ, ဒီးတဲဝဲဒီးအံၤ ဒီးနၤတဂၤဒီး ယနီၢ်ထဲထဲညါဒီး, ဒီးယဂံၢ်ဒီးဆူၣ်ထဲထဲညါဒီး, နကိးမၤယၤလၢခွါလၢ်တဲဝဲ. ဟ့ၣ်နၤ ကၠီဖိၣ်ဃဲအီၤဒုဒီး တအဲၣ်ဒိးတဲပိၢ်တဲအါတၢ်လၢၤဘၣ်. တဲဝဲဒီးကိးနၤလၢခွါတဂ့ၤဒီး ဘၣ်ကိးနၤလၢထွံၣ်ဂီၤတဲဝဲ. ပှၢ်နပှၤတဂၤပှံၢ်ထီၣ်တၢ်ဒီးအိၣ်ထီၣ်ဒီး စၢၤလီၤတခွဲဘီန့ၣ် ကရီ တခီနၤဧၢ, စၢၤလီၤတခွဲဘီကရီဘျီဒီး ပှၤဟဲစံၣ်ဃီၤဖျီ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 နၤ, လၢဟဲစံၣ်ဃီၤဖျီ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 ဒ်ဂီၢ်န့ၣ်နီၤ ကၠီဖိၣ်ဃဲန့ၣ် တၢ်ပျၢၢ်ကနိဃီၤဝဲဒၣ်ဒ် နတခွဲဘိဧါ ပှၤယီၤတခွဲဘိဧါန့ၣ် ကိၢ်လီၤမး ပှၤအူဝဲထံကျါန့ၣ်, ဝဲနီၣ်ထီၣ်ကသးအံၤပြုၢ်လၢ်, ဒီးပှၤတဂၤဒီးနီၢ်ဆံးဆံးဒီးဆိကမိၣ်ဝဲ, ဒီးဂံၢ်ဆူၣ်တၢ်လံနၤ, ဝါ, ကၠီဖိၣ်ဃဲထီလၢ ကီၢ်ကၢခံန့ၣ် ကၠီဖိၣ်ဃဲထီလၢကီၢ်ကၢခံထံဃီန့ၣ်နီၤ နမၤဘၣ်လၢၤဘၣ်ဧါ ဖဲဖဲန့ၣ် ဒီးအဝဲပျံၤဝဲဒၣ်တၢ်န့ၣ်န့ၣ်နၤ ဒီးကၠီဖိၣ်ဃဲတဲပၠးဝဲဝဲဒုး, နၤဒုးနကသူၣ်ဂဲၤညီတဘၢဘၢဧါ ကၠီဖိၣ်ဃဲတဲအီၤ, နသူၣ်ဂဲၤတဘၢဘၢဒုး, ဝဲဒုးနကဘၣ်သံဒီးယဒီဒီခီ ကၠီဖိၣ်ဃဲထုးထီၣ်ဝဲဒီးရၢကလၤနၤ, ထံၣ်ဝဲကၠီဖိၣ်ဃဲဒီဘ့ၣ်န့ၣ် ဝဲပျံၤဝဲလံဒီး, တဲဝဲအံၤရၣ်ဧၢ, မၤတဂ့ၤ မၤတဂ့ၤ တဲဝဲ, ယသံတဘူၣ်ဒံးဘၣ်, တဲဝဲယသံတဘူၣ်ဒံးဘၣ် ဝံသးစူၤလီၤမၤသံယၤဒံးတဂ့ၤ တဲဝဲနၤတဂၤဒီးတၢ်ပကိးနၤလၢခွါဒီးနတအဲၣ်, အဃိန့ၣ်ဒီး, နၤဒုးဘၣ်ထီၣ်ဒီး ကဘၣ်မၤသံနၤဒုးနၤ, တဲဝဲမၤသံယၤတဂ့ၤ, တဲဝဲမၤသံယၤတဂ့ၤ, နမ့ၢ်တမၤသံယၤဘၣ်န့ၣ် ယကပိာ်နခံဒီးယကကဲနပျဲၢ် တဲဝဲ, ကွၢ်လၢနကလဲၤန့ၣ်ယကလဲၤလီၤ, ကွၢ်နကက့ၤန့ၣ်ယကက့ၤလီၤ တၢ်တဲအီၤ, ပှၤကၠီဖိၣ်ဃဲကနၣ်ဒုးကဲယၤ ပှၤဝဲဒုးဂံၢ်ဆူၣ်ဒီး, မ့ၢ်က့ၤတပျုာ်လၢ ယပၢ်ဟီၣ်ခိၣ်ဝ့ၢ်တဝဲဒုးဖးန့ၢ်လီၤပှၤဝဲဒုး, ဖဲန့ၣ်ကၠီဖိၣ်ဃဲတဲအီၤ ဂ့ၤလံဂ့ၤလံ မ့မ့ၢ်ယကဲန့ၣ်န့ၣ်, ဒ်သိးဒီးနတၢ်အၢၣ်လီၤအီလီၤဒုး နကဘၣ်ပိာ်ယခံတက့ၢ်တလိၤလီၤ, တဲယကပိာ်ဒၣ်ဝဲနခံတက့ၢ်တလိၤ တၢ်ကီတၢ်ခဲတအိၣ်ဘၣ်, ဖဲလီၤဒီး ပှၤတဘျီန့ၣ် ကၠီဖိၣ်ဃဲဒုး တကိးအိၣ်ခံဂၤလံနၤ, တကိးအိၣ်ခံဂၤဘျီဒုးဒီး ကၠီဖိၣ်ဃဲန့ၣ်လဲၤကဒီးဝဲဒၣ်လၢဆူမဲာ်ညါလီၤနၤ, ကၠီဖိၣ်ဃဲလဲၤတလဲၤ လဲၤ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 ဝဲတတီၤဖိန့ၣ်နီၤ, ကၠီဖိၣ်ဃဲန့ၣ် ကွၢ်ကၠိကဒီးဝဲလၢအယံၤနၤဧၢ, ကွၢ်ကၠိဝဲလၢအယံၤတဘျီဒုး ကၠီဖိၣ်ဃဲထံၣ်ဝဲနၤ ပှၤလဲၤလၢတၢ်မဲာ်ညါတဂၤနၤ, ပှၤလဲၤလၢတၢ်မဲာ်ညါတဂၤန့ၣ် ဘၣ်ဃးလၢအပျၢ်အမီၤန့ၣ် ပိၢ်နၤ မၤဝဲဒၣ်လၢ ဃီဒီထူၣ်ဒီထူၣ်နၤဧၢ, ပှၤတဂၤန့ၣ် ဝံဝဲဒၣ်ဃီဒီထူၣ်ဒီထူၣ်လီၤ ပှၤန့ၣ် ပၢပၢပၢနၤ, ပှၤမ့ၢ်လီၤ ကၠီဖိၣ်ဃဲဆိကမိၣ်အ့ၣ်ဒီး ပှၤတဂၤဒုးဘၣ်ဒီးဒုး မ့ၢ်ခးချံခးပျၢ်ဖးဘၢလၢာ်ညါတၢ်အံၤ, တမံၤတမံၤဒုးဝဲဒုး ကဘၣ်မၢစးကွၢ်စးကွၢ်စုဒ်ဧဲ, မ့ၢ်လီၤ ကၠီဖိၣ်ဃဲကိးလံနၤ ဝဲခွါ, ဝဲခွါ, အိၣ်ခိး အိၣ်ခိး အိၣ်ခိးတဲဝဲ, ပှၤပှၤတဂၤဃၣ်လီၤလီၢ်ခံညွဲကျါနၤ, ဃၣ်လီၤလီၢ်ခံညွဲလီၤဒီးအံၤ ထံၣ်ဝဲဒၣ်လၢပှၤသၢဂၤနၤဧၢ, ဒီးပှၤသၢဂၤဒုး လၢအကျါဒုးနီၢ်ဆံးကတၢၢ်လီၤ ဘၣ်ဃးလၢပှၤကိးလၢခွါတဂၤန့ၣ်, တဲဝဲဒီး ဘၣ်လီၤတဲဝဲခွါ ဒီးနကိးယၤ, ပှၤသးဂ့ၤဒီးယနၤဧၢ, ဒီးတဲဝဲခွါနၤတဂၤဒီးတမ့ၢ်ဘၣ်တဲဝဲ, ဝံဒီး နပျၢ်အမီၤန့ၣ်တဲဝဲ, ဒီးမ့ၢ်နၤတဂၤဒီး နဂံၢ်ဖးဆူၣ်နစုဖးဘျၢညါတဲဝဲ, ဘၣ်ဃးလၢယၤဒုးစုဘျၢဝဲသုတၢ်တဲအီၤ, ဝါလၢနကတဲကွၢ်လၢနကမၢခးန့ၣ်တဲဝဲ, ခးဘၣ်လီၤတဲဝဲ ခးမဲာ်ချံဧါ ခးနီၢ်ဧါ ခးခံဧါသ့ၣ်ညါဘၣ်တဲဝဲ, ကွၢ်လၢနကတဲန့ၣ် ယခးဘၣ်လီၤတဲဝဲခွါဧၢ, အအိၣ်အယံၤအဘူးအတလိၣ်ဘၣ်, ကွၢ်မ့ၢ်ဖျါကဒုကဒုန့ၣ်ကဲလီၤတဲဝဲ ကၠီဖိၣ်ဃဲဆိကမိၣ် ပှၤဝဲဒုးကဲလံနၤဧၢ, မ့ၢ်လီၤတဲဝဲ မ့မ့ၢ်ယကဲန့ၣ်န့ၣ်နီၤ တမံၤတမံၤဒီး နစးကွၢ်စးဒ်နၤ, နစးကွၢ်ဒီးအသူးအသၣ်မ့ၢ်ဖျါထီၣ်ဒီး ဝဲဒုး ကမၢနၤတၢ်တမံၤတဲဝဲ, ဒီး ပှၤနပှၤန့ၣ်သ့ၣ်ဘၣ်ဒီး တမူတကိးဒီးယွၤ, ဖဲဖဲန့ၣ်န့ၣ်နီၤ လဲၤကဒီးဝဲဒၣ်သၢဂၤနၤဧၢ, လဲၤကဒီးဝဲတတီၤဖိလီၤ ပှၤဘၣ်ဃးလၢ အသုသၢဂၤလွံၢ်ဂၤန့ၣ် ကွၢ်ထီၣ်ဝဲဒၣ်လၢ မူခိၣ်န့ၣ်ထံၣ်မးဝဲဒၣ်လၢ ထိၣ်လဲၤဝါတဘ့ၣ်နၤဧၢ, အဝဲထံၣ်ထိၣ်လဲၤဝါတဘ့ၣ်န့ၣ်န့ၣ်နီၤ တၢ်ယူၤဝဲဒၣ်လၢ တၢ်အၢၣ်ကျါန့ၣ် ဖျါဖျါတဖျါဖျါ ဖျါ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 နၤ, ပှၤကၠီဖိၣ်ဃဲတဲအီၤကဲခွါ နၤဒုးနတဲလၢနစုဘျၢဒ်အံၤ ထိၣ်လဲၤဝါတဘ့ၣ်န့ၣ်န့ၣ်နီၤ, နခးဝဲဒ် မ့ၢ်ကဘၣ်ယၤနၤ, ယတမၢနခးလၢအခိၣ်အမဲာ်ချံဧါ, အဝဲဒၣ်အနီၢ်ဧါဘၣ်, ခးဒ်ကွၢ်လၢကဘၣ်န့ၣ်တဲဝဲ, ဖဲလီၤပှၤ နပှၤန့ၣ်ထုးထီၣ်ဝဲဒၣ်ပျၢ်ဖိတဘိ, ဖ့ထီၣ်ဝဲဒၣ်ပျၢ်န့ၣ်ဃဲဃဲနၤဧၢ, ဖ့ထီၣ်ဝဲဒၣ်ပျၢ်ဒီး ထိၣ်လဲၤဝါတဘ့ၣ်န့ၣ် လဲၤဒၣ်ဒီး ပှၤယူၤဒီးဒ်ယံၤထီၣ်လီၤနၤ, ဒီး ကၠီဖိၣ်ဃဲဆိကမိၣ်ဒီး ပှၤတဂၤဒီး ထိၣ်လဲၤဝါ လဲၤဒၣ်ဒီးကကဒၢလီၤဒီး တခးနီတဘျီလဲၣ်နၤ, လီၤကၠီဖိၣ်ဃဲတဲဒီး ကလဲၤခွါ, ဒီးနတခးနီတဘျီလၢၤ, တဲဝဲခးဘၢဘၢ တဲဝဲခွါ တၢ်န့ၣ် ဖျါဒ်တဲဝဲ, ခးတဘျဲဘၣ် ခးတအါယၤဘၣ်တဲဝဲ, ကၠီဖိၣ်ဃဲအိၣ်ခိးဒီး အိၣ်ခိး အိၣ်ခိး အိၣ်ခိးဒီး ထိၣ်လဲၤဝါတဘ့ၣ်လဲၤန့ၣ် မ့ၢ်တဲန့ၣ် အတၢ်န့ၣ်အခံကဒၢညီနၤဧၢ, ခံကဒၢဘျီဒီး ပနၤဘၣ်ဃးလၢနပှၤဝဲန့ၣ် ဖ့ထီၣ်ပျၢ်လံ. ဖ့ထီၣ်ဝဲဒၣ်ပျၢ်ထံအီၤန့ၣ်နီၤ, ခးမးဝဲဒၣ်ပျၢ်န့ၣ်အဆှံ ဘၣ်ဒီး ပှၤဝဲအဂံၢ်ဆူၣ်ဘါဆူၣ်နီၢ်ဒိၣ်နီၢ်ထီက့ၤ, ထိၣ်လၢဝဲလဲၤဖးယံာ်လံန့ၣ် ဝဲခးဝဲတပျၢ်န့ၣ်ဧၢ, ခးဝဲအပျၢ်န့ၣ်လဲၤဆှံ ထံအီၤမ့ၢ်ဘၣ်တဘၣ်တသ့ၣ်ညါဘၣ်. တဘျီန့ၣ်အပျၢ်လဲၤတလၢ, ထိၣ်လၢဝါတဘ့ၣ်န့ၣ်လဲၤတဒၢ က့လီၤနၤဧၢ. ဒီးဖဲဖဲလီၤဒီး ပမ့ၢ်ဘၣ်တဲန့ၣ်န့ၣ်နီၤ ဘၣ်ဃးလၢ ကၠီဖိဃဲန့ၣ်တဲဝဲဒီးပလီၢ်ကွၢ်, တၢ်န့ၣ်ဘၣ် တဲဝဲဘၣ်တဘၣ်ဒီးတမံၤတမံၤဒီး ပအိၣ်သၢဂၤလွံၢ်ဂၤန့ၣ်တဲဝဲ ပကဘၣ်လဲၤဃုကွၢ်ယၤ. ဒီး ပတဘျီန့ၣ် ပှၤအီၣ်သးခံန့ၣ် လဲၤဃုလီၤနၤ. ပလဲၤဃုဝဲဒၣ်န့ၣ်နီၤ မ့ၢ်ဘၣ်တဲလၢ ဖုန့ၣ်လဲၤဃုမးဝဲဒၣ် ထိၣ်လဲၤဝါတဘ့ၣ်ဃီလၢ အခွါဖးခးပျၢ် ဖးခးပျၢ်ခးဝဲန့ၣ်န့ၣ်နီၤ လဲၤဃုမးဝဲဒၣ်သၢသီနၤ. လဲၤဃုဝဲသၢသီမးန့ၣ် ထံၣ်ဝဲဒၣ်ထိၣ်လဲၤဝါတဘ့ၣ်လီၤတဲာ်ပၢ်တလၢ်နၤဧၢ. ဒီးဖးခးပျၢ်ခးဝဲထံၣ်န့ၣ်န့ၣ်နီၤ လိၣ်တဲာ်ဘၣ် ဘၣ်ဝဲဒၣ်တီတီ ထိၣ်တဘ့ၣ်န့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ်အကၠီဒီး တၢ်န့ၣ်သံနၤ. ပကၠီဖိဃဲဒုးနၤအီၣ်ဘူးလံနၤ တဲဝဲဧါ ဝဲဒုးတဘျီညါဒုး ပကဘၣ်က့ၤအီၣ်ကီၢ်လီၤ တဲဝဲ ပကကလဲၤအီၣ်ဝဲဝ့ၢ်တဝ့ၢ်တဲဝဲ. တဲဝဲဒီးလဲၤအီၣ်ဝဲဝ့ၢ်ဖိလီၤ. အါ က့ၤအီၣ်က့ၤယပၢ်ဝ့ၢ်လဲၣ်တဲဝဲ. ဒီးတဲဝဲခွါဒီး နက့ၤအီၣ်ကဒါလၢနပၢ်ဝ့ၢ်အီၤ. အါ တဲဝဲယပၢ်န့ၣ် တမ့ၢ်ယကစၢ်ပၢ်နီၢ်နီၢ်ကီၢ်ကီၢ်ဘၣ်. တဲဝဲတၢ်လၢဝ့ၢ်တဝ့ၢ်န့ၣ် တပျံၤဘၣ်ပှၤကညီနီတဂၤဘၣ် ကၠီဖိဃဲတဲဝဲ. ယပျံၤဘၣ်ယပၢ်တဂၤလီၤ ဘၣ်မနုၤလဲၣ်န့ၣ်နီၤ ယပၢ်န့ၣ်တမ့ၢ်ယကစၢ်ပၢ်အံၤဘၣ်တဲဝဲ. အကွၢ်ဖိယၤလီၤ နာ်က့သ့ၣ်ဒီးကိးဘၣ်ယၤလၢဖိတဲ. ဒီးယၤနာ်က့သ့ၣ်ဒီးကိးဘၣ်အီၤလၢပၢ်အဃိဒီး ယမ့ၢ်မၤသံအီၤဒီး ခဲကီးဒီး တၢ်ဒဲးတိာ်တၢ်ဒဲးဘးကအါထီၣ်ဒီး အဃိန့ၣ်ကဲခဲဒုးယန့ၢ်ဒီးအဝဲဒၣ် နၤလံ တဲဝဲဖးခးပျၢ်နီၤ. တမံၤတမံၤအီၤဒုး ဒ်သိးဒီးနစုသိးဒီးယနၤအီၣ်ဘူးလီၤ. အဝဲဒုးနကဘၣ်ခးသံန့ၢ်ယၤလီၤ ဘၣ်ဃးလၢယပၢ်န့ၣ် မ့မ့ၢ်ပှၤလၢအဂုၤအဂၤန့ၣ်လိၣ်ဘၣ်ယကွၢ်ကျဲၤဒီးအံၤ ဒီးယခွါဒူၣ်အံၤသ့လီၤ တဲဝဲ. တဲဝဲ မၤဒံမၤဒံ ပဝဲတဲဝဲ အဲၣ်ဒိးဒုးတၢ်ကဲလံဘၣ်လၢ တဒုးဘၣ်တၢ်နီတဘျီဘၣ်တဲဝဲ. မ့ၢ်ကဲန့ၣ်န့ၣ်ဂ့ၤလံ. ပှၤတဘျီန့ၣ် ပာ်အီၣ်ထီၣ်လိာ်သးခံလွံၢ်ဂၤန့ၣ် ပှၤနီၢ်ဆံးကတၢၢ်လီၤ ကၠီဖိဃဲန့ၣ် တၢ်ဖိသၣ်လဲၣ် တၢ်နုၢ်အိၣ်ဖဲ 25 26 လီၤ. ဒီးဖဲဖဲန့ၣ်လီၤဒီးအက့ၤဝဲန့ၣ်နၤဧၢ, က့ၤတက့ၢ် က့ၤတက့ၢ် က့ၤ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 ဝဲဘူးကတုၤဘျီန့ၣ်နီၤ, ဘၣ်ဃးလၢ အိၣ်ဒၣ်ကၠီဖိဃဲန့ၣ် ကွဲးလီၤလံာ်တဘ့ၣ်နၤဧၢ. ဝဲကွဲးလီၤလံာ်တဘ့ၣ်န့ၣ်နီၤ တဲဘၣ်ဝဲဒၣ်ဖးခးပျၢ်န့ၣ် တဲဝဲကဲ ခွါခးပျၢ်ဧၢ, ကဲကဲဒီး ယ့လီၤနၤလံာ်တဘ့ၣ်တဲဝဲ, ခးကၠိလၢ ယပၢ်နူန့ၣ်ဒ် လၢအဘူးဒီးအလီၢ်မံလၢပှၤထီၣ်လံလၢာ်ကျဲန့ၣ် ဖဲလီၤဖးခးပျၢ်ဖံးဒီးပျၢ်န့ၣ် ဖံးအီၣ်ပျၢ်ဒီးခးလီၤဝဲဒၣ်ပျၢ်န့ၣ် စွံတၢ် ဖဲပှၤတဲအလီၢ်န့ၣ် လၢကၠိလၢ ကစီၤပၤမိၢ်ယံၤမးထံၣ်လီၤဒုဒီး ထုးထီၣ်ဖးဝဲဒၣ်လံာ်ဘ့ၣ်န့ၣ် ထုးထီၣ်ဖးဝဲဒၣ်ဝဲလံာ်ဘ့ၣ်လီၤန့ၣ်နီၤ, လၢလံာ်တဘ့ၣ်လီၤဒီးတၢ်လီၤဆီအံၤဒီး ဖဲဖဲန့ၣ်လီၤဒီးဘၣ်ဃးလၢ အဝဲဒၣ် မိၢ်ယံၤမးန့ၣ် က့ၤလီၤဝဲဒၣ်လၢကစီၤပၤ က့ၤလီၤလၢကစီၤပၤ ကစီၤပၤဖးဝဲန့ၣ်န့ၣ်နီၤ တမ့ၢ်လၢအဂုၤအဂၤဘၣ်, တၢ်တဲအီၤကဲ ပၢ်ဧၢ ခဲကဲဒုးယဟးက့ၤလံတဲဝဲနီၤ, ဝဲဒုးယကဟးက့ၤအီၣ်က့ၤဝ့ၢ်တဝ့ၢ်လီၤ တၢ်တဲအီၤ ပှၤလၢမ့ၢ်အဲၣ်ဒိးတြီဆၢယၤဒုးတြီဆၢတဲဝဲ, မ့ၢ်တအဲၣ်ဒိးတြီဆၢယၤဘၣ်ဒုး တလိၣ်တြီဆၢယၤဘၣ်တဲဝဲ, နာ်က့သ့ၣ်ပှၤလၢတြီဆၢယၤဒုး ယကပၢၤကိးဂၤဒဲးလီၤတဲဝဲ. ပလီၤစီၤပၤတၢ်ကိၢ်ထီၣ်လံဒီး လဲၤဃီၤဒၣ်လၢဖိခွါန့ၣ်, လဲၤဃီၤလၢဖိခွါလီၤန့ၣ်နီၤ တဲဖိခွါဧၢ, ခဲကဲဒုး ဘၣ်ဃးလၢနပုၢ်ဖိသၣ်တဂၤဒုး ဟးက့ၤလီၤတဲဝဲ, ကဟးက့ၤအီၣ်က့ၤဝ့ၢ်တဝ့ၢ်အံၤ, နသုကမၤယလဲၣ်. အါ ဖိခွါအိၣ်ခိးဝဲဒၣ် အပုၢ်ဒ့ခွါခိၣ်ခဲဃဲလံဒီး တဲဝဲအီၤ, ပှၤအံၤအိၣ်ခိးဘၣ်အံၤလံ ကဟးက့ၤခါလၢ်. တဲဝဲဖိခွါဧၢ, ကဟးက့ၤလီၤအံၤ ဘၣ်ဒီးဒုးဘူးထီၣ်ဘူးထီၣ်လံ. အါ တဲဝဲ ပၢ်ဟးက့ၤဟးက့ၤ, ပၢ်ကပၢၤဒံးပၢ် နမ့ၢ်အဲၣ်ဒိးထံၣ်အမိၢ်အဖါန့ၣ် ခိးကွၢ်တဲဝဲ. မ့ၢ်လၢအပၢ်အိၣ်ဒီးအံၤနၤ ဆိကမိၣ်ဒီးယဖိခွါခံဂၤဒီး မ့ၢ်တဲတၢ်ဒီး ကမၤညီပှၢ်တၢ်ယၤနၤ အံၤ မ့ၢ်ကကဲထီၣ်ညီဒီး တၢ်အံၤ ဘျီတဲဝဲအဖိခွါ မ့မ့ၢ်ယဲန့ၣ်ဒုး မၤကမၤကတဲဝဲ, တအံၤဒီးန့ၣ် အဘၣ်ဃးလၢ အဝဲဒၣ်ထးကျီၢ်ဖးဒိၣ်ကျီၢ် ပျ့ၤဖိဖျိန့ၢ်အပူၤဆူလီၤတဲဝဲ, ယကကွၢ်ကၠိဝဲဒၣ်သုဒုးတၢ်ဒ်တဲဝဲ, ဒီးနပုၢ်ဖိသၣ်န့ၣ် ဒီး ဖဲလီၤ ပမ့ၢ်အီၣ်တဲန့ၣ် ပှၤတ့ထီၣ်န့ၢ်အီၤနၤဧၢ, ပှၤတ့ထီၣ်န့ၢ်အီၤတတီၤဖိဒီးဝံၤလီၤနၤ ပမ့ၢ်တဲလၢအဖုၣ်န့ၣ်, ပှၤတ့ထီၣ်ဝံၤဘျီဒီး ပှၤကစီၤပၤဝၢ်လီၤဝဲဒၣ်လၢထးဖျၢၣ်န့ၣ်ကိးန့ၣ် ဝၢ်လီၤလၢထးဖျၢၣ်န့ၣ်ကိးလီၤဒီး ပှၤပျ့ၤဖျိန့ၢ်အီၤတၢ်ပူၤဆူ ဖဲအကွၢ်ကၠိတၢ်ဖျါန့ၣ် ဒ်သိးဒီး မဲာ်ချံတိၢ်အီၤဒီး ကြီကန့ၣ်, ဒီးဖဲဖဲန့ၣ်လီၤဒီး ပှၤမ့ၢ်လၢအဝဲဒၣ် ဖိၣ်ဃဲဖိသၣ်ဒီးဟးက့ၤလံ, ဟဲက့ၤဟဲက့ၤတုၤလီၤဒီးတဲဝဲကဲ အဝဲဒၣ် ဖါသ့ၣ်ခံဖးဝါကၠီၤ နဖုလီၤဒံး, ကဲဖါတခွဲးနဲ နဖုလီၤဒံး ဖုလီၤဒံး, လဲၤတၢ်ပျၢၤဒံး ပှၤလၢတြီနၤဒူၣ်န့ၣ်, ဖဲလီၤနမၤဘၣ်လၢ ဘၣ်ဃးလၢအဝဲဒၣ် ဖါသံၣ်ကၠီၤဖါဝၣ်ကၠီၤ ဒီးအဝဲ ဖါတခွဲၣ်န့ၣ်နီၤ ဖုလီၤဒ်န့ၣ် ဒီး ပှၤတလီၤသ့ၣ်ဒီးတၢ်မ့ၢ်ဆါဒီးဆါတက့ၢ်, တမ့ၢ်လၢကဘျိးကသွံၣ်လီၤ. ဒီးခံဂၤန့ၣ်ဒီးတပျၢၤဝဲန့ၣ်တၢ်ဘၣ်ဂီၢ်လံ. ဒီးဖဲလီၤကၠီဖိၣ်ဃဲန့ၣ်န့ၣ်နီၤ တဲဝဲအံၤတမ့ၢ်ဘၣ်တဲဝဲ, ဖးကဖျါ, နမဲာ်ချံဂ့ၤကဲတဲဝဲ, နကွၢ်ဒ်မ့ၢ်ယပၢ်တဂၤအိၣ်ဖဲလဲၣ်နၤတဲဝဲ ကစီၤပၤတဂၤန့ၣ်. ဖဲလီၤဖးကဖျါ ကွၢ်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  အီၤ လၢထးကုာ်ကိးပူၤန့ၣ် ပှၤမဲာ်ချံဖျါတိၢ်လံတိၢ်လံတိၢ်လံန့ၣ်, တဲဝဲအံၤ ရၣ် ယဲအံၤ ပှၤမဲာ်သၣ်ဖျါ မဲာ်ချံဖျါလၢအဝဲ ထးကုာ်ကုာ်န့ၣ်ကိးပူၤတဂၤနၤ. အါ ကၠီဖိၣ်ဃဲဒုး ကနၣ်ဝဲဘၣ်လံဝဲဒုး ဘၣ်ကရီအဝဲဒၣ် ကစီၤပၤလီၤ. မ့ၢ်လီၤတဲဝဲကဲကဲ နမ့ၢ်ထံၣ်န့ၣ်ဂ့ၤလံတဲဝဲ, နခးကဒ့ၣ်. ဘၣ်မ့ၢ်လီၤဖးခးပျါဖ့ဒီးပျါန့ၣ်, ဖးခးပျါဖ့ဒီးပျါလီၤန့ၣ် နီၤခးမတၤဆွံ လဲၤဝဲတီတီ ကစီၤပၤမဲာ်ချံဒီးမဲာ်ချံန့ၣ် ကၠီၤလီၤနၤဧၢ, လၢကၠီၤဒ်အီၤန့ၣ် နီၤကစီၤပၤကိးမနၤလိနၤ, ဖဲနီၤပျါခံန့ၣ်ဘၣ်ဒီးဒုး ဝၢ်လီၤဝဲတကြီအံၤဘၣ်တၢ်န့ၣ် ပျါတဘိန့ၣ်ဒိၣ်ဘၣ်ဒီး ဝၢ်လီၤဝဲတကြီဘၣ်ခံန့ၣ်ဘၣ်ဒီး ပနၤတဘျီန့ၣ် အပျါခံန့ၣ် အဟူးဝဲပလဲၤလဲၤ ပလဲၤလဲၤ ပလဲၤလဲၤနၤဧၢ, ဒီးဘၣ်ဃးလၢဖးခးပျါဒီးတဲဝဲအံၤ ရၣ် ဘျးလံ ဘျးလံ ဘျးလံ, လၢန့ၣ် လၢန့ၣ် ကွၢ်မ့ၢ်ထံ ကွၢ်မ့ၢ်ထံ, ပျါခံဟူးလံ ဝဲဒုးဘျးလံ ဘျးလံ, အီ ဘျးလံဧါ, လၢဘျးလံလီၤန့ၣ်နီၤ, ဘၣ်ဃးလၢ အဝဲဒၣ် ကၠီဖိၣ်ဃဲန့ၣ်ဒုးတဘျီဒုး ဝၢ်လီၤတၢ်ပျၢၤဝဲဒၣ်ဒီးကၠီန့ၣ်နီၤ တပျၢၤလၢတပျၢၤ တပျၢၤလၢတပျၢၤ တပျၢၤဝဲတတီၤဖိ ပမ့ၢ်ဘၣ်တဲဘၣ်ဃးလၢ ကစီၤပၤဖိခွါခံဂၤန့ၣ်ဒီး ကိာ်ဘိလီၤတဲာ်မးကျီ ကျီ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 ခံဂၤန့ၣ်ဒီး တၢ်သံဝဲန့ၣ် သံဘျီဒုန့ၣ်နီၤ ဘၣ်ဃးလၢ မိၢ်ကၠံမၢ်ယၤဖဲ ကစီၤပၤအပျဲၢ်အဘီၣ်ဒုန့ၣ် ဒုးတၢ်တဘူၣ်နီတဂၤလၢ တဘျီန့ၣ်ဒီး ကစီၤပၤအပျဲၢ်အဘီၣ်မိၢ်ကၠံမၢ်ယၤပာ်လီၤက့ၤစုကဝဲၤလၢကၠီပျီ တုၤမ့ၢ်လၢပာ်လီၤဝဲလၢာ်ဘျီဒီး ပမ့ၢ်ဘၣ်တဲကဒါလၢ ဖုနီၤ ဘၣ်ဃးလၢပှၤဒူဖိသဝီဖိန့ၣ် မၢက့ၤဝဲဒၣ်ကၠီဖိၣ်ဃဲန့ၣ် ထီၣ်ပၢက့ၤဝဲဒၣ်တၢ်လၢကစီၤပၤအလီၢ်န့ၣ် ဒီးကၠီဖိၣ်ဃဲကွၢ်ထွဲက့ၤဝဲဒၣ်အဖံ ဒီးမ့မ့ၢ်လၢ ကၠီဖိၣ်ဃဲအပျဲၢ်လၢ ဖါသ့ၣ်ကၠီၤဖါဝၣ်ကၠီၤဒီးဖါတခွဲဒီးဖါပျၢ်အီၤန့ၣ်နီၤ တၢ်အိၣ်က့ၤဒီးဖဲဖဲန့ၣ်နီၤ တဘၣ်လဲၤတဘၣ်က့ၤတဘၣ်ဖံးတဘၣ်မၤလၢၤဘၣ် သုသၢန့ၣ်ဒီး အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်နီၤ တၢ်ဒုးတၢ်ယၤမ့ၢ်အိၣ်ဒီးလဲၤဒုးကၢၤဝဲပှၤတၢ်ဘျီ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 ယၤန့ၣ် ဒီးမ့ၢ်လၢကၠီဖိၣ်ဃဲန့ၣ်နီၤ တဘျီန့ၣ်ဒုးလီၤဂာ်ဒ်သိးဒီးအဒုၣ်အဒါတအိၣ်လၢၤဘၣ်နီၤ ဖဲဖဲန့ၣ်ဘျီဒီးဘၣ်ဃးလၢကၠီဖိၣ်ဃဲန့ၣ်နီၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် အီၣ်ဘၣ်က့ၤဝဲဒၣ်ဝံၣ်ဝံၣ်ဘဲဘဲလီၤဒုးဒီး ဘၣ်ဃးလၢ ကစီၤပၤဝ့ၢ်ခိၣ်အူအီၤ ဒီးဖိၣ်ဃဲသူဖိဒုး အဂ့ၢ်အကျိၤဒီးကတၢၢ်က့ၤဝဲဖဲလီၤနီၤ. ကဲ တမူတကိးသ့ၣ် ယတဲတၢ်အလီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်ဟီဒုးဒီး ဝံသးစူၤနၢ်ပၢၢ်ဘၣ်ယၤက့ၤနီၤ. ပတဲတၢ်အါဒုးအကမၣ်အါလီၤ ဒီးဆၢမုၢ်လၢ်လၢသုကသ့ၣ်ညါ ဒီးသုကတူၢ်လိာ်လီၤနီၤ. တၢ်လၢအကမၣ်သ့ၣ်တဖၣ်န့ၣ်ဒီး ဆၢမုၢ်လၢ်လၢသုကဘှီဘၣ်က့ၤ တၢ်လၢလီၤတဲာ်သ့ၣ်တဖၣ်န့ၣ် ဆၢမုၢ်လၢ်လၢသုကထၢပှဲၤက့ၤလီၤ. ကဲ ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါမးနီၤ. မ်သုကမၤန့ၢ်အီၣ်ကဲပူၤဒုပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.